Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒီး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်လၢပျၢၤလၢအသီတဖျၢၣ်ကဒီးနီၤ. တၢ်လၢပျၢၤတဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ချိၣ်ဖးဒိၣ်အပူနီၤ. တၢ်လၢချိၣ်ဖးဒိၣ်အပူန့ၣ်နီၤ အဂ့ၢ်အကျိၤကမၤသးကဲကဲလီၤဒုဒီး တချုးလၢယလဲၤလၢတၢ်တဲလၢတၢ်လၢပျၢၤဒံးဘၣ်န့ၣ် အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤနီၤ. ကဲ တမံၤဂ့ၤတမံၤဂ့ၤဒီး ပတတဲထီထီ ပတမၤယံာ်ယံာ်ဘၣ်, ပကလဲၤလၢချိၣ်ဖးဒိၣ်ပူအဂ့ၢ်အကျိၤလီၤ. တၢ်နၤ တၢ်တဲစိာ်ဝဲဒၣ်လၢညါလၢပျၢၤတဘျီန့ၣ်နီၤ, ကစီၤပၤဖးဒိၣ်တဂၤနၤဧၢနၤ, လၢမုၢ်ထီၣ်တခီန့ၣ် ကစီၤပၤဖးဒိၣ်တဂၤန့ၣ်နီၤ အိၣ်ဝဲဒၣ်ဒီးအမါတဂၤနၤ, ပှၤအမါတဂၤန့ၣ်နီၤ အဲၣ်ဝဲဒုး အဲၣ်ဝဲလီၤကစိာ်လီၤကစဲနၤ, ပှၤအမါတဂၤဒီးတၢ်ဒိၣ်တၢ်ဂ့ၤဂ့ၤဝါဝါနီၤနၤဧၢ. ပှၤလၢကစီၤပၤနူၢ်ပူၤအကၠီပူၤန့ၣ်နီၤ တၢ်တဲဝဲဒၣ် ပှၤပိာ်မုၣ်လၢဒိၣ်တၢ်ဂ့ၤန့ၢ်အမါတဂၤန့ၣ်နီၤ တအိၣ်နီတဂၤဘၣ်. ဒီးကစီၤပၤတဂၤန့ၣ် အဲၣ်ဝဲဒၣ်အမါဒိၣ်မး, ဒီးတကးဒံးဘၣ်န့ၣ်နီၤ ဘၣ်ဃးလၢပှၤဒူဖိသဝီဖိမ့ၢ်ဂ့ၤ, ပှၤထံဖိကီၢ်ဖိမ့ၢ်ဂ့ၤန့ၣ်နီၤ ကစီၤပၤတဂၤန့ၣ် အဲၣ်ဝဲကိးဒ်နီၢ်ဂၤဒဲးလီၤ. ဒိၣ်ဒိၣ်ဆံးဆံး ပြံပြံသွါသွါနီၤ, ကစီၤပၤတဂၤအံၤဒုး တၢ်သးဂ့ၤဒီးသးဂ့ၤက့ၤနီၤ တၢ်တဲဝဲဒၣ်န့ၣ် ဒီးလီၤဆီဒၣ်တၢ်နၤလၢ ကစီၤပၤအမါတဂၤန့ၣ်နီၤ ကစီၤပၤအံၤန့ၣ် ထီၣ်ပှၢ်ဝဲဒၣ်ဒီးအီၤန့ၣ်နၤ တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ်နီၤ ပှၤတၢ်ဆၢကတီၢ်န့ၣ်နီၤ လဲၤဝဲဒၣ်တနံၣ်ဝံၤတနံၣ် တနံၣ်ဝံၤတနံၣ်ဘျီန့ၣ်နၤ, လၢအမါတဂၤန့ၣ်န့ၣ်နီၤ တဒၢဘၣ်နၤ, ဒီးတုၤမ့ၢ်လၢအမါတဂၤတဒၢအီၤလီၤဒီး ပှၤနၤ ကစီၤပၤတဂၤတဲဝဲဒီး ကဲလဲၣ်နၤ တဲမုၢ်ပှၢ် ဒီးပထီၣ်ပှၢ်ဒၣ်န့ၣ်နီၤ ကန့ၢ်လၢအနံၣ်လၢအဆံလီၤ တဲဝဲ, ဒီးယၤတဂၤန့ၣ်နီၤ တနံၣ်ဒီးတနံၣ်ဒီးညါအိၣ်ထီၣ်မးအိၣ်ထီၣ်အံၤလီၤ တဲဝဲမုၢ်ပှၢ်, အဃိဒီးနၤတဂၤဒီးမ့ၢ်နဘၣ်ကဒီးမနုၤလဲၣ်နၤ, ဒီးယၤဒုးယလီၢ်ကီၢ်ဖိနၤ တဲဝဲမုၢ်ပှၢ်ဧၢ, ဒီးအမါတဲအီၤဒီး ဖုပှၢ်ပှၤတၢ်တခါဒုးတသ့ၣ်ညါယဘၣ် တဲဝဲ, နီၤ တမ့ၢ်လၢပတအဲၣ်ဒိးပဖိဘၣ်ဒုးတမ့ၢ်ဘၣ် တဲဝဲ ပအဲၣ်ဒိးပဖိဒီးခီ, နာ်က့သ့ၣ်ဒီးလၢပဖိတအိၣ်ဘၣ်တခါဒီး ပှၤတယာ်တဘၣ်ယဘၣ် တဲဝဲဖုပှၢ်ဧၢ ဖဲလီၤဒုးဒီးအဝၤန့ၣ်တဲအီၤဒီး မ့မ့ၢ်ယကဲနီၤဒီးမုၢ်ပှၢ်ဧၢနီၤ တမံၤတမံၤဒီးတၢ်ဒုးဘၣ်ဒီးဒုး ပကဘၣ်ဒွးကွၢ်လၢဝံၤထံၣ်ယၤဒီးနၤ, အမါတဲအီၤဒီးသ့ၣ်ညါ တဲဝဲဖုပှၢ်ဒီး တမံၤတမံၤဒီးကွၢ်လၢနၤယါ တဲဝဲ နဲနကဲစီၤပၤဒီး နခ့နပှၤနပျဲၢ်နဘီၣ်လၢ ကဲဝံဒီးအိၣ်ဒီးဒူၣ်ဒီထၢလီၤ တဲဝဲဒီး တမံၤတမံၤဒီး ကွၢ်လၢနဆိကမိၣ်ဘၣ်န့ၣ်ယါ တဲဝဲဖုပှၢ်ဧၢဒီး နမ့ၢ်ဒွးကွၢ်ဒီးဒွးကွၢ်ယါနၤ ဒီးတုၤမ့ၢ်လၢအမါတဲဝဲကဲလီၤန့ၣ်နီၤ ကစီၤပၤဒီး ကိးဃီၤဝဲဒၣ်မိၢ်ကၠံမၣ်န့ၣ် တဲဝဲမိၢ်ကၠံမၣ်သ့ၣ် ဟဲလၢယအိၣ်တထံၣ်နၤ, ဒီးဖဲလီၤဒုးဒီးမိၢ်ကၠံမၣ်ယါန့ၣ်ဟဲ, မိၢ်ကၠံမၣ်ယါဟဲတုၤဘၣ်လီၤဝဲဒၣ်စီၤပၤဝံၤလီၤဒီး ပှၤမိၢ်ကၠံမၣ်ယါတဲဒီးဘၣ်လီၤ တဲစီၤပၤနကိးပှၤ တဲဝဲလဲၤကိးန့ၢ်အဝံဖးဒိၣ်ထံၣ်နၤ ဝံလၢအဒိၣ်ကတၢၢ်တဂၤလၢဒွးတၢ်တီကတၢၢ်တဂၤန့ၣ်တထံၣ်နၤ ဖဲလီၤမိၢ်ကၠံမၣ်န့ၣ် တအံၣ်လီၤဒိးထီၣ်ဒီးလ့ၣ်နၤ, ပှၤဒီး အတၢ်န့ၣ်ကအိၣ်လၢတဝီခံလီၤတကပၤနၤဧၢ, ဒိးထီၣ်ဒီးလ့ၣ်တတီၤဖိဒီး ပှၤလဲၤလီၤတုၤလီၤဒီးကိးဝဲဝံ, ဝဲဖုဝံဧၢ, လီၤဖုဝံဟဲကွၢ်တၢ်ဃဲနၤ, တၢ်လၢဖုဝံတဂၤန့ၣ် တၢ်တဲဝဲဒၣ်န့ၣ် အပျဲၢ်န့ၣ်အိၣ်တဂၤဒီး အပျဲၢ်တဂၤန့ၣ် ကဲဝဲဒၣ်ကစီၤပၤပျဲၢ်ခီၣ်ထံးတဂၤန့ၣ်လီၤ. ဒီးဖဲလီၤဝဲဟဲကွၢ်တၢ်ဒီး ပှၤတဲဝဲဒီးဘၣ်လီၤ တဲဖုလံၤသ့ၣ် ဒီးသုကစီၤပၤမၢဟဲကိးသးဂီၤတၢ်အံၤ, မ့ၢ်တဲဝဲဖုဝံဧၢ, ဒီးဝဲကစီၤပၤဒီး မၢဟဲကိးနၤတဲဝဲ, ဒီးမ့ၢ်ကဲန့ၣ်ဒုး အတၢ်လိၣ်ကအိၣ်တမံၤမံၤဧါဒီးနၤ ကမ့ၢ်ဧါဒီး တဲဝဲဖုဝံ, တုၤလၢဟဲကိးနၤဒုးဘၣ်ဒီးဒုး အတၢ်လိၣ်ကအိၣ်ဒီးနၤတမံၤမံၤဒီးခီ, တဲမ့ၢ်ယဲန့ၣ်ဟီဒုးဒီး ဖုကက့ၤကတဲာ်ကတီၤထီၣ်ဆိ, ဖုထီၣ်ဖိမီၤစဲးဖိတဲဝဲ အိၣ်ခိးဆိဖု, လီၤဖုဝံတဂၤန့ၣ် တၢ်တဲဝဲန့ၣ် အဝဲ က့ၤလၢဒၢးခါပူၤတကၠိဖိလီၤ ပှၤစံၣ်လီၤဝံထီၣ်ဝဲဒၣ်ဒီး ထၢၣ်ဖးဝါဖျၢၣ်နၤ, လီၤစံၣ်လီၤလၢဒီး ပှၤဒိးထီၣ်ဝဲဒၣ်လ့ၣ်လီၤဒီးက့ၤဝဲ, က့ၤက့ၤက့ၤဝဲတုၤလၢကစီၤပၤအိၣ်န့ၣ်, က့ၤတုၤလၢကစီၤပၤအိၣ်လီၤဒီး ပှၤ နဘၣ်ဃးလၢဖုဝံန့ၣ် လဲၤတုၤလီၤဒီးဘါလီၤဝဲဒၣ်စီၤပၤဃဲနီၤ, ဘါလီၤဝဲစီၤပၤဝံၤလီၤ တဲဝဲဒီးဖုဝံ, ဒီးဖဲလဲၣ်နၤ တဲဝဲတၢ်လံၤစီၤပၤ, ဒီးနကိးယၤဘၣ်လဲၣ်နၤ တဲဝဲတဒံးဘၣ်ဂၤဘၣ်, တဲဝဲဖုဝံဧၢနီၤ, ပှၤတၢ်လၢယၤတဂၤန့ၣ်နီၤ ကဲလၢကၠီၤလိၣ် ကဲလၢကၠီၤပၤတဲဝဲ, ဒီးလၢယမါတဂၤယဲ ပှၤတဒၢဘၣ်န့ၣ်နီၤ မ့ၢ်အဘၣ်ကဒီးက့မတၤဒ်လဲၣ်နၤ, တၢ်မ့ၢ်ပတၢ်ကမူၤတၢ်ကမၣ်အိၣ်တမံၤဃီ, မ့ၢ်ပမၤကမၣ်တၢ်တမံၤဃီဧါ, ဒီးမ့ၢ်ပကဘၣ်လုၢ်တၢ်ပာ်တၢ်တမံၤမံၤအခီဧါန့ၣ်နီၤ, နဒွးကွၢ်ထံၣ်နၤ တဲဖုဝံဧၢ. ဒီးတဲဝဲ, တၢ်လံၤစီၤပၤဒီး ဘၣ်နီတမံၤလဲၣ်နၤ တဲဝဲ, မ့ၢ်ဘၣ်ဒွးဒီးကဒွးယၤ. ဒီးတဘျီန့ၣ် ဘၣ်ဃးလၢအဝဲဒၣ်ဖုဝံန့ၣ်နီၤ, တဲဝဲကဲဒီး မ့ၢ်ကဲန့ၣ်ကၠီ နကိးဃီၤကွၢ်နမါဒ်နၤ, ကိးဃီၤဝဲဒၣ်အမါန့ၣ်, ကိးဝဲအမါ အမါဆ့ၣ်နီၤလၢကပၤန့ၣ်, ဖုဝံကွၢ်ဘျါ ကၠီလီၤဖုဝံန့ၣ်နီၤ, ဒွးလံနီၤ, ဖုဝံဒွးဒီးဒွး, ဒီးဒွးနၤ, ပှၢ်ဖုဝံဒွးတတီၤလီၤ ဖုဝံန့ၣ်ဂ့ၤဂ့ၤမးခိၣ်အံၤလီၤနၤဧၢ. ဖုဝံဂ့ၤဂ့ၤခိၣ်လီၤဒီး, ကစီၤပၤထံၣ်ချုးဝဲနၤ, ကစီၤပၤထံၣ်ချုးဒီးတဲဝဲဒီး ကၠီလီၤဖုဝံ, နနဒွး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 တၢ်ဒီး တဲဝဲဒီး နကၠီထီၣ်မဲာ်ဒီး နဂ့ၤဂ့ၤလၢနခိၣ်သၣ်ဃံအီၤ, ဒီးဘၣ်မံၤမံၤအီၤ တဲဝဲဒီး နတၢ်ဒွးဆၢဟဲထီၣ်တဂ့ၤဘၣ်ဃီဧါ. ပှၢ် တဲဝဲတၢ်လံၤစီၤပၤဧၢ တဲဝဲ, တၢ်အံၤဒုးနကဲလၢစီၤပၤညါ တဲဝဲနီၤ, တၢ်အံၤဒီးတၢ်ကတိၤလၢယဒွးဟဲထီၣ်ဒုးပှၤ, ယမ့ၢ်တဲဘၣ်ဖုးနၤန့ၣ်နီၤ, မ့ၢ်နကသူၣ်ထီၣ်နကသးဟ့ယၤ, ဒီးဂၤတမံၤန့ၣ်နီၤ, မ့ၢ်နကမၤဒၢၣ်မၤလီၤယၤ, တဲဝဲတၢ်ဒုးယတဲတဘၣ်ဘၣ် တဲဝဲ. တဲဝဲဖုဝံဧၢနီၤ, နလိၣ်သူၣ်ကိၢ်သးဂီၤဘၣ် တဲဝဲ, တၢ်ဒွးဟဲထီၣ်ကဲလဲၣ်ကဲလဲၣ်န့ၣ်နီၤ, တဲဝဲအဂ့ၤဂ့ၤ အအၢဂ့ၤန့ၣ် တဲဝဲ, တဘၣ်နီတမံၤဘၣ် တဲဝဲနီၤ, ယတဟံးနၤအရ့နီတမံၤ တဲဝဲ, တဲတခီ တဲဝဲနီၤ. ဒီးတဲဝဲ, တၢ်လံၤစီၤပၤ တၢ်အံၤတဲနၤကဘူၣ် တဲဝဲ, တဲဘူၣ် တဲဝဲ, ဖုဝံဧၢ တဲဝဲ, နမ့ၢ်တတဲဘၣ်ဒီး ပတသ့ၣ်ညါဘၣ်နီၤ. ဒီးတဲဝဲဂ့ၤလံနီၤ, တဲဝဲတၢ်လံၤစီၤပၤ မ့မ့ၢ်ယကဲန့ၣ်ခီန့ၣ်, ဖဲဖဲလီၤန့ၣ်နီၤ, တၢ်တဲဝဲဒၣ်ဘၣ်ဃးလၢဖုဝံန့ၣ် တဲဝဲကဲ, တၢ်လံၤစီၤပၤဧၢ တဲဝဲနီၤ, ဘၣ်ဃးလၢနဟံးန့ၢ်နမါတဂၤန့ၣ်နီၤ, ကဲဝဲဒၣ်ပှၤပိာ်မုၣ်တဂၤလၢအဘၣ်တၢ်ဆိၣ်ဃီၤ တဲဝဲ, နီၢ်အိၣ်ဒီးတၢ်ကရူၢ်တၢ်တရူးတၢ်ကမၣ် တဲဝဲ, တၢ်ဒဲးတိာ်တၢ်ဒဲးဘးအါ, ဘၣ်ဃးလၢနမါတဂၤန့ၣ်နီၤ, ခီဖျိလၢအတၢ်ဒဲးတိာ်တၢ်ဒဲးဘးအါ, ဒီးအဝဲဒၣ်န့ၣ်တၢ်ဆိၣ်ဃီၤဘၣ်အီၤအဃိန့ၣ်န့ၣ်နီၤ, ဘၣ်ဃးလၢနမါတဂၤဒီး ဒၢဝဲဒၣ်တန့ၢ်ဘၣ် တဲဝဲ, တၢ်လံၤစီၤပၤဧၢ. ဝ့ၢ် ဖဲလီၤဒီးစီၤပၤန့ၣ် ဆိကမိၣ်အၢ, ယမါဒီး ဒ်သိးဒီးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒ်သိးယၤဒီး, တၢ်ဒဲးတိာ်တၢ်ဒဲးဘးအိၣ်ကဒီး, ဒီးအတၢ်ဆိၣ်ဃီၤဘၣ်အီၤကဒီး, လၢဒၢတန့ၢ်ဘၣ်တခါဒီးမ့ၢ်အံၤ, တၢ်ဒၣ်အံၤ တမံၤဂ့ၤတမံၤဒီးဝံဒီး ဒ်သိးဒီးယအၢၣ်လီၤသီဒုး, တမ့ၢ်လၢအဝဲဒၣ်န့ၣ် ကဒွးအၢဒွးသီယၤဘၣ်နၤ, တမံၤတမံၤဒီး ကမၢကွၢ်ဝံဒွးဒ်နၤ, မ့ၢ်ကျဲအိၣ်တဘိဘိယၤနၤ. ဖဲဖဲလီၤဒီး တဲဝဲအၢ, တဲဝဲဖုဝံဧၢ, တဲဒၣ်န့ၣ်ဒုး မ့ၢ်တၢ်ဒွးဆၢထီၣ်ကဲကဲန့ၣ်ဒီး မၤတဘၣ်ဘၣ်နီၤ တဲဝဲ, တမံၤဂ့ၤတမံၤဂ့ၤန့ၣ် တဲဝဲဖုဝံဧၢနီၤ, အဝဲန့ၣ်ဒွးကွၢ်ကဒီးထံၣ်တဲဝဲ, မ့ၢ်လၢယမါတဂၤန့ၣ်နီၤ တၢ်ဒဲးတိာ်တၢ်ဒဲးဘးကပျၢ်ဒ်သိးဒီးတၢ်ဆိၣ်ဃီၤတဒူၣ်န့ၣ်န့ၣ်နီၤ ကထူၣ်ဖျဲးထီၣ်က့ၤအဂီၢ်န့ၣ်န့ၣ်, မ့ၢ်ကျဲအိၣ်တဘိဘိယၤနီၤ, လၢယကဘၣ်မၤအီၤန့ၣ် တဲဝဲ, နဒွးကွၢ်ထံၣ်ဒီး တဲဖုဝံဧၢ. အၢဒီး သ့လီၤ တဲဝဲတၢ်လံၤစီၤပၤ. ပှၢ်ဖဲလီၤဒီးဖုဝံန့ၣ် ဒွးထီၣ်တၢ်, ဖုဝံဒွးတဒွး, ဒွးတဒွးနၤ, ပှၢ်ဒွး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 ဝဲတတီၤဖိလီၤ ဖုဝံန့ၣ် ကၠီထီၣ်မဲာ်ဃဲနၤ. ဖုဝံကၠီထီၣ်မဲာ်လီၤန့ၣ်နီၤ ဘၣ်ဃးလၢကစီၤပၤန့ၣ်တဲဝဲဒီး, ဖဲလီၤဖုဝံ, ဒီးနတၢ်ဒွးအဆၢန့ၣ် ဟဲထီၣ်ယလဲၣ်နၤ. တဲဝဲတၢ်လံၤစီၤပၤဧၢနီၤ, ဘၣ်ဃးလၢတၢ်ဒွးအဆၢဒုးပှၤ ဟဲထီၣ်ဂ့ၤဟဲထီၣ်ဝါလီၤ တဲဝဲ, ကျဲအိၣ်ဒီခီ တဲဝဲ လၢနမါတဂၤအဂီၢ်န့ၣ် တဲဝဲ. တဲဝဲဖုဝံဧၢ, ဒီးမ့ၢ်ကဲန့ၣ်ဒီး တၢ်န့ၣ် ယကဘၣ်မၤယလဲၣ်နၤ. တဒံးဘၣ်ဂၤဘၣ် တဲဝဲတၢ်လံၤစီၤပၤ, နကဘၣ်ဃုန့ၢ်ဝဲဒၣ်ကျီၢ်ဖးနွံဒုတဲဝဲ, ကျီၢ်ဖးနွံဒုန့ၣ်နီၤ ကဘၣ်မ့ၢ်ကျီၢ်ဖးလၢအဂ့ၤအဝါလၢအဒိၣ်လၢအထီ နွံဒုဒဲးလီၤတဲဝဲ, နီၢ်တုၤလၢနမၤန့ၢ်ဘျီန့ၣ်တဲဝဲ, နကဘၣ်မၤဘူၣ်မၤဘါတဲဝဲ, လုၢ်ထီၣ်တၢ်လၢအဝဲဒၣ်နကစၢ်တဂၤဃီလၢနဘါအီၤအိၣ်န့ၣ်တဲဝဲနီၤ, တုၤမ့ၢ်လၢနလုၢ်ထီၣ်ဝံၤဘျီန့ၣ်န့ၣ်တဲဝဲ, နကဒိးန့ၢ်ဘၣ်နဖိခွါတဂၤ, နဖိခွါတဂၤန့ၣ်နီၤ ကကဲဝဲဒၣ် နဖိခွါတဂၤလၢအသူအပိၤတဲဝဲ, ဒီးကကဲဝဲဒၣ်ဖိခွါတဂၤလၢအဒုၣ်အဒါပျံၤအီၤ, ဒီးကကဲဝဲဒၣ်ဖိခွါတဂၤလၢကပၢအီၣ်ခူပၢအီၣ်ဝ့ၢ်, ကယဲၢ်မ့ၢ်ကစီၤလိၣ်ကစီၤပၤလၢအဝဲဒၣ် အိၣ်တၢ်လီၢ်တပူၤဂ့ၤတပူၤဂ့ၤန့ၣ်နီၤ, ကဘၣ်ဟဲတီၢ်လီၤကဒံကျိၤဒီး ကဘၣ်ဘါထီၣ်ဝဲဒၣ်နဖိခွါလီၤ တဲဝဲ, တၢ်လံၤစီၤပၤဧၢ တဲဝဲ. အီၣ်မ့ၢ်ဧါ တဲဝဲဖုဝံဧၢ. အမ့ၢ်လီၤ တဲဝဲ ယတၢ်ဒွးဒုးအဆၢဟဲထီၣ်ကဲကဲန့ၣ်လီၤ တဲဝဲဖုဝံ, တၢ်လံၤစီၤပၤဧၢ. တဲဝဲဖုဝံဧၢ, မ့မ့ၢ်ယကဲန့ၣ်အီၤဒုးဒီးတၢ်ဘျုးလီၤ တဲဝဲ. ပှၢ်မ့ၢ်လၢအမါအီၤန့ၣ်နီၤ ကွၢ်ဃီၤဒၣ်အဝၤမဲာ်လီၤ တဲဝဲပှၢ် တဲဝဲဖုပှၢ်ဧၢ, ဝဲဒၣ်ပကဒိးန့ၢ်ဘၣ်ပဖိလီၤ တဲဝဲ. တဲဝဲမုၣ်ပှၢ်မ့ၢ် တဲဝဲ ပကဒိးန့ၢ်ဘၣ်ပဖိဒၣ်ဝဲ တဲဝဲ, အိၣ်ခိးကွၢ်လၢ်ဖးယံာ်လံ တဲဝဲ. ဖဲလီၤန့ၣ်နီၤ ကစီၤပၤန့ၣ် ထုးထီၣ်ဝဲကျိၣ်ထုးထီၣ်ဝဲစ့န့ၣ်နီၤ, ထုးထီၣ်ဝဲကျိၣ်ထုးထီၣ်ဝဲစ့လီၤဒီး ဟ့ၣ်လီၤဝဲဒၣ် ဖုဝံၤန့ၣ်နီၤ လၢကျိၣ်ဖိစ့ဖိနီၤ ဘၣ်မတၤလၢတၢ် မၢအီၣ်ဘၣ်ဝဲက့မးနီၤ, မၢအီၣ်ဘၣ်ဝဲအဃိန့ၣ်ဒီး အဝဲဒၣ်န့ၣ် ကဘၣ်ဟ့ၣ်လီၤဝဲဒၣ်တၢ်ဖံးစၢမၤစၢၤလီၤ. ဒီးစီၤပၤဟ့ၣ်လီၤဝံၤလီၤဒီး ဘၣ်ဃးလၢ အဝဲဒၣ်ဖုဝံၤန့ၣ် တဲဝဲဒီး တၢ်လံၤစီၤပၤဧၢ ဒီးယကက့ၤဒီးလီၤ တဲဝဲ. တဲဝဲဖုဝံၤဧၢ တၢ်ဘျုးလီၤ. ဖဲလီၤဒီးကစီၤပၤန့ၣ် တဲကဲမိၢ်ကၠံမးသ့ဧၢ, လဲၤဆှၢက့ၤဝဲဒၣ် ဖုဝံၤဖးဒိၣ်တၢ်ထံၣ်နီၤ. ဖဲလီၤဒီး ဘၣ်ဃးလၢမိၢ်ကၠံမးလၢလဲၤပိာ်ကၠိဝဲဒၣ်ဖုဝံၤနီၤ, ဒိးထီၣ်ဒီးလ့ၣ် ဖုဝံၤဒိးထီၣ်ဝဲဒၣ် လ့ၣ်လီၤဒီးက့ၤဆှၢက့ၤဝဲဒၣ်ဖုဝံၤန့ၣ်နီၤ. ဒီးတဘျီန့ၣ်န့ၣ် မ့မ့ၢ်လၢကစီၤပၤန့ၣ် တၢ်တဲဝဲ, ပှၤတုၤမ့ၢ်လၢဖုဝံၤက့ၤပူၤလီၤန့ၣ် ပှၤကစီၤပၤန့ၣ် ဒိထီၣ်မိၢ်လံနီၤ. ကစီၤပၤတအိးထီၣ်ဝဲမိၢ်န့ၣ် ကူလူလူ ဘူ ဘူနီၤ. ကစီၤပၤဒိထီၣ်မိၢ်တတီၤဖိလီၤ ပှၤဒူဖိပှၤသဝီဖိန့ၣ် ဟဲမၤဝဲအပြၢကလးနၤဧၢ. ပှၤဒူဖိသဝီဖိန့ၣ် ဟဲတုၤဘျီန့ၣ် နတၢ်တဲဝဲဒၣ်ဘၣ်ဃးလၢကစီၤပၤန့ၣ် တဲဝဲကဲ ကဲ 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 တဲဝဲ, ဒူဖိသဝီဖိသ့ၣ်ဧၢ, တဲဝဲနီၤ, ခဲခဲဒုး ယကဘၣ်မၤဘူၣ် ယကဘၣ်မၤဘါလီၤ တဲဝဲ. ပှၤဒူဖိသဝီဖိတဲအီၤဒီးစီၤပၤ, ဒီးနကဘၣ်မၤဘူၣ်မၤဘါန့ၣ် တၢ်ဂ့ၢ်တၢ်ကျိၤယလီၤ တဲဝဲ. တဲဝဲတဒံးဘၣ်ဂၤဘၣ်နီၤ တၢ်လၢယၤတဂၤတဲဝဲ, ယကဲထီၣ်ကစီၤပၤန့ၣ်နီၤ ယဖိအံၤန့ၣ်တအိၣ်ဘၣ် တဲဝဲ, ခီဖျိလၢယမါန့ၣ်နီၤ ဘၣ်ဝဲဒၣ်တၢ်ဆိၣ်ဃီ တဲဝဲ, နီၤ တၢ်ကမူးတၢ်ကမၣ် တၢ်ဒဲးတိာ်တၢ်ဒဲးဘးအိၣ်အဃိန့ၣ်နီၤ, ယကဘၣ်လုၢ်ထီၣ်က့ၤတၢ်လီၤ တဲဝဲ, ယလုၢ်ထီၣ်တၢ်မ့ၢ်ဝံၤန့ၣ်နီၤ ဘၣ်ဃးလၢယၤန့ၣ် တဲဝဲ, ယကဒိးန့ၢ်ဘၣ်ယဖိလီၤ တဲပှၤဒူဖိသဝီဖိသ့ၣ်ဧၢ, အဃိန့ၣ်န့ၣ် တဲဝဲ, ကဲ ပှၤဒူဖိသဝီဖိလၢအကျီၢ်အိၣ်န့ၣ်နီၤ, အဖးလၢဖးကြၢ်မ့ၢ်ဂ့ၤ, လၢဖးဖျိမ့ၢ်ဂ့ၤန့ၣ်နီၤ တဲဝဲ, ဟဲကၠီၤ တဲဝဲနီၤ, ယကကွၢ်လၢအဝဲဒၣ်အဒုးဂ့ၤန့ၣ်နီၤ, ယလိၣ်ဘၣ်ဝဲဒၣ်နွံဒုလီၤ တဲဝဲ, ဒီးအဃိန့ၣ်န့ၣ်နီၤ, လၢကျီၢ်နွံဒုအကျါန့ၣ်န့ၣ်နီၤ, တုၤလၢယမၤန့ၢ်လီၤန့ၣ်, ယကဘၣ်လုၢ်ထီၣ်က့ၤတၢ်လၢဝဲဒၣ်, ယကစၢ်လၢယဘါထီၣ်အီၤတဂၤန့ၣ်လီၤ တဲဝဲ. ပှၤဒူဖိသဝီဒုးသူၣ်, ပှၤဒူဖိသဝီဖိဒုး သူၣ်ခုသးခု သူၣ်ဖှံသးညီလီၤနၤ တၢ်တဲဝဲ, ပှၤတဲဝဲ အၢ ဒီးစီၤပၤ, ပၢ် တဲဝဲ မ့ၢ်တဲဝဲ, ပၢ် နကဲစီၤပၤတၢ်ထီၣ်ပှၢ်တၢ်ဖးယံာ်တဲဝဲ, န့ၢ်ဘၣ်ဖိဘၣ် တဲဝဲ အဃိန့ၣ် ကဲကဲ ဘၣ်န့ၣ်ဘၣ် တဲဝဲ စီၤပၤဧၢနီၤ, ပဝဲတဒူၣ်ဒုး, ဒ်သိးဒီးစီၤပၤတၢ်လိၣ်ဘၣ်ဒုး ပကက့ၤမူန့ၢ်ပကျီၢ်ဖးဒၣ်ဝဲတဲဝဲ, ပကဟဲဆှၢ တဲဝဲ. တဘျီန့ၣ်ဒီး အဝဲပှၤဒူဖိသဝီဖိဒူၣ်န့ၣ် က့ၤဝဲပြၢကလါနၤ, ပှၤဒူဖိသဝီဖိက့ၤဝဲတတီၤဖိလီၤ ပူၤနၤ တနီၤလၢကျီၢ်ဖးအိၣ်တဒုခံဒုန့ၣ်နၤ, ဟဲမူၤမၤဝဲပြၢကလါဒီး ကၠီၤလိာ်စီၤပၤ အဝဲဒၣ်အကျီၢ်မ့ၢ်ဂ့ၤန့ၣ်နီၤ, ဟဲမူၤဃီၤဝဲဒၣ်တလိၣ်ဃီန့ၣ်ပြၢနၤ တဘျီန့ၣ် အကျီၢ်လဲၤလဲၤညါ ပၢ်ဘျီန့ၣ်နီၤ ကစီၤပၤအပျဲၢ်အဘီၣ်မိၢ်ကၠံမါယၤန့ၣ်နၤ, ယွ့ဖှိၣ်ဝဲဒၣ်ကျီၢ်ဖးန့ၣ်နီၤ တဒု, တဒု, တဒုတဒုနၤ, ကွၢ်ဝဲဒၣ်လၢဂ့ၤဂ့ၤန့ၣ်နွံဒုနၤဘျီန့ၣ်, တုၤမ့ၢ်လၢဟံးန့ၢ်ဝဲနွံဒုဝံၤလီၤန့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤန့ၣ် တဲဝဲကဲ တဲဝဲဒူဖိသဝီဖိသ့ၣ်ဧၢ တဲဝဲ, သုက့ၤမူၤက့ၤသုကျီၢ်ဂီၤ တဲဝဲ သုက့ၤမူၤက့ၤသုကျီၢ်ဝံၤန့ၣ်နီၤ တဲဝဲ ဟဲလၢယခူဟဲလၢယဝ့ၤ တဲဝဲ ပကမၤတကိးအီၣ်တကိး ပကမၤဘူၣ်တကိး ဒီးပကလုၢ်ထီၣ်တကိးတၢ်လီၤ တဲဝဲ. ဘျီပှၤဒူဖိသဝီဖိက့ၤပြၢ, ဒူဖိသဝီဖိက့ၤလၢာ်လီၤ ပှၤကစီၤပၤဒီးဟ့ၣ်လီၤတၢ်ကလုၢ်လံနီၤ, တဲဝဲကဲမိၢ်ကၠံမါသ့ၣ်ဧၢ, မၤသံလီၤကျီၢ်နွံဒုန့ၣ် တဲဝဲ. တဘျီန့ၣ် ပှၤမၤသံလီၤဝဲဒၣ်ကျီၢ်နွံဒုန့ၣ်နီၤ, ပှၤမၤသံလီၤဝဲဝံၤလီၤန့ၣ်နီၤ ဘၣ်ဃးလၢကျီၢ်နွံဒုန့ၣ်အသွံၣ်န့ၣ် ဘၣ်ဃးလၢကစီၤပၤန့ၣ် ကၠီၤထီၣ်ဝဲနီၤ, တမ့ၢ်လၢကၠီၤဝဲဒၣ်ကျီၢ်နွံဒုန့ၣ်အသွံၣ်ခဲလၢာ်ကၠီဖျီဘၣ်အီၤ, ကၠီၤဝဲတဒုန့ၣ်ထံနီၣ်ဘျၢၣ်တဖျၢၣ် တဒုန့ၣ်ထံနီၣ်ဘျၢၣ်တဖျၢၣ်ယဲန့ၣ်မ့ၢ်နီၤ, ဘျီဒုဒီး လဲၤလုၢ်ထီၣ်ဝဲဒၣ်တၢ်လၢ အကစၢ်ယွၤအအိၣ်န့ၣ်နီၤ, လဲၤလုၢ်ထီၣ်တၢ်လၢအကစၢ်ယွၤအအိၣ်လီၤန့ၣ်နီၤ ကစီၤပၤန့ၣ်တဲဝဲကဲနီၤ, တၢ်ထံတၢ်တီကစၢ်ဧၢ, တဲဝဲ ပျၢ်န့ၢ်ဘၣ်က့ၤယမါတၢ်ကမၣ် တဲဝဲ, ဒ်သိးဒီးဝံတဂၤန့ၣ်တဲဝဲအသိးန့ၣ်နီၤ တၢ်ဆိၣ်ဃီၣ်လၢနဆိၣ်ဃီၣ်ယမါသ့ၣ်တဖၣ်န့ၣ် တဲဝဲ နီၤ ပျၢ်န့ၢ်က့ၤအီၤ တဲဝဲဒီး လၢယၤတဂၤန့ၣ် ဒ်သိးဒီးဝံတဲဝဲအသိးန့ၣ်နီၤ ယကဒိးန့ၢ်ဘၣ်ယဖိခွါတဂၤ လၢအနၢၤထံနၢၤကီၢ် လၢပၢအီၣ်ထံပၢအီၣ်ကီၢ် လၢပၢအီၣ်ခူပၢအီၣ်ဝ့ၤ တဲဝဲ, အဃိန့ၣ်န့ၣ်နီၤ မၤလၢပှဲၤအီၤန့ၢ်ယၤတထံၣ်နီၤ, ပှၤဘျီန့ၣ် ကစီၤပၤန့ၣ်လုၢ်ထီၣ်တၢ်ဒွဲၣ်ဒီးပနဲနီၤ ဒ်သိးဒီးလုၢ်အလၢ်အသိးန့ၣ်နီၤ ပတယာ်တဘၣ်ယံၤဘၣ်, ဒီးလုၢ်ထီၣ်ဝဲဝံၤလီၤန့ၣ်နီၤ ကစီၤပၤန့ၣ်ဒုး ပှၤဘၣ်ဃးလၢကျီၢ်နွံဒုအညၣ်န့ၣ် တဘျီန့ၣ်နီၤ မၤဘူၣ်မၤပှဲၤန့ၢ်နၤ ပှၤနၤ 7 နၤနၤ တၢ်တဲဝဲ. ပကစီၤပၤမၤဘူၣ်မၤပှဲၤ 7 နၤဝံၤလီၤန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤမၤဝဲပြး က့ၤဝဲလၢာ်န့ၣ် အိၣ်တ့ၢ်က့ၤဝဲဒၣ်လၢ ကစီၤပၤန့ၣ်နီၤ ဒီးခ့ဒီးပှၤဒီးပျဲၢ်ဘီၣ်နီၤ. ပှၤကစီၤပၤအိၣ်ဝဲဒၣ်ဖဲဖဲန့ၣ်န့ၣ်နီၤ တနံၤဘၣ်တနံၤ တနံၤဘၣ်တနံၤနၤ, ပှၤကစီၤပၤအိၣ်ဝဲဒၣ်န့ၣ် ယံာ်ထီၣ် ယံာ်ထီၣ်နၤ ကထီၣ်ဘးဝဲဒၣ်လၢ တလါတလါဘျဲၣ်ဘျဲၣ်နၤဧၢ. ကထီၣ်ဘးလၢတလါတလါဘျဲၣ်ဘျဲၣ်လီၤန့ၣ်နီၤ ဘၣ်ဃးလၢကစီၤပၤအမါန့ၣ်နၤ, ပှၤသ့ၣ်ညါလီၤသးလံ, တဘျီညါဒုးနီၣ်ထီၣ်ဘၣ်သးလံနၤ. တုၤမ့ၢ်လၢအမါနီၣ်ထီၣ်သးလီၤန့ၣ်နီၤ အမါန့ၣ်လဲၤဝဲဒၣ်လၢအဝၤအအိၣ်န့ၣ်, လဲၤလၢအမါအဝၤအိၣ်တုၤလီၤဒီး ပှၤတဲဖုပှၢ်ဧၢနီၤ, ပှၤဘၣ်ဒီးဒုးယၤဒုးယကဒၢဒီးနၤ ယကအိၣ်ထီၣ်ဒီးဟုးဒီးသး တဲဖုပှၢ်ဧၢ. တဲဝဲမ့ၢ်အီၤ တဲမုၣ်ပှၢ်, အမ့ၢ် တဲဖုပှၢ်ဧၢ, တဲဝဲမုၣ်ပှၢ်ဧၢ, ဒီးမ့မ့ၢ်အီၤဒုးဒီးပှၤပသးခုဝဲသ့နၤ, ဝဲဒုးတဲမုၣ်ပှၢ်ဧၢ, နၤဒုးနတၢ်ဒဲးတိၢ်တၢ်ဒဲးဘးဒုးပှၤ ဘျါကလံ, တဲတဘျီညါဒုး တၢ်ဆိၣ်ဃီၣ်ဒုး ပှၤပျၢ်န့ၢ်ကနၤလံ တဲမုၣ်ပှၢ်, အဃိန့ၣ်ဒိးန့ၢ်ဘၣ်နဖိဒ့ဒီးဒီးဝံတဲဝဲအသိးလီၤ တဲမုၣ်ပှၢ်ဧၢ, ပှၤတဲပကဘၣ်အိၣ်ခိးကွၢ်လၢ်က့ၤပဖိခွါအခိၣ်လီၤ တဲဝဲမုၣ်ပှၢ်. ဒီးဒီမါဝၤခံဂၤန့ၣ်ဒီးသူၣ်ကုသးကု သူၣ်ပှံသးညီဖီၣ်ဟုလီၤဝဲအသးဖဲ အပျဲၢ်မဲာ်ညါန့ၣ် တအါတိၤတအါနၢ်တၢ်လၢၤဘၣ်နၤဧၢ ဘျီန့ၣ်, ဒီးတတီၤပူၤလီၤန့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ တဲတကံၢ်တဲတကိးဝဲဒၣ်တၢ်ဒီး အမါတပှဲၤဒီးတၢ်နံၤတၢ်အ့ တဲတကိးဝဲဒၣ်တၢ်ဒီးအဝၤတပှဲၤဒီးတၢ်နံၤတၢ်အ့န့ၣ်နီၤ, ဒီးအိၣ်ကဒီးဝဲဒၣ်တၢ်န့ၣ် ပှၤမ့ၢ်ပှဲၤနံၤလဲၣ်ပှဲၤသီလဲၣ်သ့ၣ်ညါဘၣ်, လၢကစီၤပၤတၢ်န့ၣ် တၢ်တနၤန့ၣ်နၤ, ကစီၤပၤမံမီၢ်ဝဲဒၣ်တၢ်တမံၤနီၤ, ကစီၤပၤမံမီၢ်ဝဲဒၣ်တၢ်တမံၤန့ၣ် ပှၤတၢ်လၢအမံမီၢ်ဝဲတခါဒီး ဖးအၢဖးသီညါ နၤလၢတၢ်မံမီၢ်ပူၤန့ၣ်မး, နာ်က့သ့ၣ်န့ၣ်ဒီးမံမီၢ်ဝဲတသီဒ်လီၤတၢ်တဲဝဲ, မံမီၢ်ဝဲတသီဒ်လီၤအဃိန့ၣ်ဒီး ကစီၤပၤဒီး တဆိကမိၣ်လၢ ကမ့ၢ်တၢ်နီတမံၤဘၣ်နီၤ, တဘျီန့ၣ်ဒီး ကစီၤပၤဒီးအိၣ်အိၣ်မုၢ်ဟါဒီးက့ၤတီၢ်လီၤဒီးမံကဒီးနၤ, မံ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 ဒီး ဖီဖိမုၣ်တကွၢ်လၢကစီၤပၤမံမီၢ်ကဒီး, တၢ်မံမီၢ်တခါဃီလၢ ကစီၤပၤမံမီၢ်ဝဲလၢမနၤကၢၤန့ၣ်နၤဧၢ, အိၣ်တၢ်တဲဝဲကစီၤပၤဒီးမံမီၢ်ဝဲဒၣ်န့ၣ် တနံၤ ခံနံၤ သၢနံၤ လွံၢ်နံၤနၤ, ဝဲယဲၢ်နံၤ ဃုနံၤ နွံနံၤနၤ ပှ့ၤ, ကစီၤပၤမံမီၢ်ဆဲးတဲာ်ဝဲဒၣ် 7 နၤနၤတဘျီန့ၣ်, ကစီၤပၤမံမီၢ်ဆဲးတဲာ်ဝဲဒၣ် 7 နၤလီၤဒီး ပှၤ ကစီၤပၤဒီး သ့ၣ်ညါလံနၤ, ပၢ တၢ်မံမီၢ်တခါဒီးဝဲဒီး ကဘၣ်အိၣ်ဒီးခီပညီဒီးခီ, နတၢ်မံမီၢ်တခါဒီး အၢသီက့ၤမး, ကစီၤပၤဆိကမိၣ်ဝဲ, ဝဲဘျီန့ၣ်ဒီးဘၣ်ဃးလၢကစီၤပၤန့ၣ်နီၤ, တဲဘၣ်ဝဲဒၣ်အမါန့ၣ်, တဲဝဲမုၣ်ပှၢ်, ပၢ တဲဝဲယမံမီၢ်တၢ်တခါဒီး ပှၤမံမီၢ်ဆဲးတဲာ် 7 နၤ တဲဝဲမုၣ်ပှၢ်, ဒီးတၢ်ဒုးကဘၣ်ဒွးကွၢ်လၢဝံထံၣ်ဧါဒီးနၤ, ဒီးတဲဝဲဖုပှၢ်ဒီးသ့ၣ်ညါ တဲဝဲ, ဒီးနမံမီၢ်ဆဲးတဲာ်တၢ်မံမီၢ် 7 နၤယဲန့ၣ်ဒီး တၢ်လီၤတိၢ်လၢတၢ်လီၤဆီဒီးကအိၣ်တမံၤဧါဒီး တဲဝဲ ဖုပှၢ်ဧၢ, ဒီးမ့ၢ်သ့ဒီးနဒွးကွၢ်လၢဝံမး တဲဝဲ, ဖဲလီၤကစီၤပၤန့ၣ် ကိးဃီၤဝဲဒၣ်အဝံခီၣ်ထံးဒီးလံနၤ, အဝံခီၣ်ထံးဝဲလဲၣ် အပျဲၢ်ခီၣ်ထံးဂၤန့ၣ်မး, ကစီၤပၤကိးဃီၤဝဲဒၣ်အပျဲၢ်ခီၣ်ထံးလီၤဒီး ပှၤတဲဝဲပျဲၢ် တၢ်ဒုးယမံမီၢ်တၢ်တခါဒုးလီၤတိၢ်လီၤဆီနၤ တဲဝဲ, ဒီးဝဲဝံသးစူၤမး တဲဝဲ လဲၤကိးန့ၢ်ယၤ ဖုဝံဖးဒိၣ်ဒံး တဲဝဲ, ဖဲဖဲလီၤဒုးဒီး အဝဲဒၣ်အပျဲၢ်န့ၣ်လဲၤဝဲန့ၣ်နၤ, အပျဲၢ်န့ၣ်လဲၤ လဲၤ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 ဝဲတတီၤဖိလီၤ ပှၤပျဲၢ်န့ၣ်လဲၤဝဲတုၤနၤ, အပျဲၢ်လဲၤတုၤန့ၣ် ကွၢ်ဝဲဒၣ်လၢဖုဝံအဝဲအဟံၣ်ဃီထီၣ်ခိၣ်နီၤ, ထံၣ်ဝဲဒၣ်ခီၣ်ဖံးခံခိၣ်နၤ, တဘျီန့ၣ် ဘၣ်ဃးလၢအပျဲၢ်န့ၣ်ကိးဝဲဒၣ် ဝဲဖုဝံ, ဝဲဖုဝံ, ဖုဝံအိၣ်ဧါ လီၤဖုဝံဟဲကွၢ်လီၤတၢ်ဃဲနၤ, ဖုဝံဟဲကွၢ်လီၤတၢ်န့ၣ်နီၤ တဟဲကွၢ်လီၤတၢ်တဂၤဘၣ် ဘျီညါ, ဟဲကွၢ်လီၤတၢ်ခံဂၤနၤ, လၢအဝဲတဂၤနာ်က့သ့ၣ်န့ၣ်နီၤ ကဲဝဲဒၣ်ဝံယံလီၤ, ပှၤဝံခံဂၤနၤ တၢ်တဲတဘျီန့ၣ်, ဒီးဘ့ၣ်လီၤဒီး ဖုဝံန့ၣ်တဲဝဲဒီးဘၣ်လီၤ တဲဝဲ, ဖုလံၤဒီးနဟဲကိးယၤဘၣ်လီၤ, တဲဝဲခဲဒီးကစီၤပၤမၢလီၤနၤ တဲဝဲဖုဝံဧၢ, ဒီးတဲဝဲဒီးကစီၤပၤမ့ၢ်မၢလီၤယၤဟီဒုဒီးမၤဘၣ်တဲဝဲ, ဒီးမ့ၢ်ဘၣ်လဲၤဒီးလဲၤယၤ, ဖဲလီၤဒီးလၢအဝဲဒၣ်ပှၤဟဲလၢဖုဝံအိၣ်န့ၣ် ကဲဝဲဒၣ်ဝံလီၤ ကမ့ၢ်ဝဲဒၣ် ဝံဖးဒိၣ်တကိးဒီးနီၤ ပှၤန့ၣ်သ့ၣ်ဖးန့ၣ်လီၤ, ဖဲဖဲလီၤဒုဒီး အဝဲတဲဝဲပှၤတဲဝဲမ့ၢ်ဘၣ်တဲဝဲကိး နတၢ်ဒုးကဘၣ်လဲၤပိာ်ညီတခံဂၤဒီး နတဲဝဲဘၣ်ဆၢဘၣ်တီဒီးတဲဝဲ, ဒီးတဲဝဲဒီးနမ့ၢ်လဲၤဒီးလဲၤသ့မးတဲဝဲ, ပှၤဘျီန့ၣ်ဒီး ဝံခံဂၤန့ၣ် ပိာ်ထီၣ်ဝဲဒၣ် ကစီၤပၤပျဲၢ်ခီၣ်ထံးခံန့ၣ်လဲၤဝဲန့ၣ်, လဲၤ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 ဝဲတတီၤဝဲလဲၤတုၤလီၤ, ဘၣ်ဃးလၢအဝဲဒၣ်ဖုဝံခံဂၤန့ၣ်နီၤ, ဘါလီၤဝဲဒၣ်စီၤပၤ ယူးယီၣ်ပာ်ကဲဝဲဒၣ်စီၤပၤဝံၤလီၤဒီး ပှၤဘၣ်ဃးလၢကစီၤပၤန့ၣ်ကွၢ်လီၤဝဲ ပှၤခံဂၤဒီး ပှၤအိၣ်ယဒူယသဝီဒီး ကဲဝဲဒၣ်ဝံခံဂၤဒဲးလီၤမုၢ်နၤ. တမံၤတမံၤကဘၣ်ဒွးဒံးနၤ ပှၤခံဂၤအံၤ, မ့ၢ်အတၢ်ဒွးအဆၢကဟဲထီၣ်ယလဲၣ်နၤ ကမၢကွၢ်ဒံး. ဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢ အဝဲဒၣ် ဖုဝံန့ၣ်န့ၣ်နီၤ တဲဝဲဒီးဖဲလဲၣ်နၤ တဲဝဲစီၤပၤ ဒီးနကိးပှၤဘၣ်လီၤ တဲဝဲ နကိးယၤဘၣ်လဲၣ် တဲဝဲ. တဲဝဲ တဒံးဘၣ်ဂၤဘၣ် တဲဝဲဖုဝံ, ယမံမီၢ်တၢ်မံမီၢ်တခါ, တဲဝဲ ယမံမီၢ်တၢ်မံမီၢ်တခါန့ၣ်န့ၣ်နီၤ, ယမံမီၢ်ဆဲးတဲာ်ဝဲဒၣ်န့ၣ် 7 နၤန့ၣ် တဲဝဲ. ဝဲတၢ်မံမီၢ်တခါဒီး အၢတၢ်မး တဲတၢ်မံမီၢ်ခါအံၤ, အဃိဒီးမ့ၢ်အခီပညီန့ၣ် ကမၤသးကဲကဲလီၤန့ၣ်နီၤ တဲဝဲ. ဒီးခဲနသုဟဲဘၣ်တီလီၤ တဲဝဲ, အဃိနသုခံဂၤနသုဒွးကွၢ်ညါထံ တဲဝဲ. ဒီးတဲဝဲဒီး မ့ၢ်ကဲန့ၣ်ဒီး တဲဝဲ တၢ်လံၤစီၤပၤဧၢ ဒီးတဲဝဲ တဲပၠးပှၤထံၣ်ဒီးနၤ ယတၢ်မံမီၢ်န့ၣ် ကကါအံၤ တဲဝဲ, ဖဲယခူဖဲယဝ့ၢ်န့ၣ်နီၤ အိၣ်ဝဲဒၣ်ဒီးထံကျိတဘိ တဲဝဲ. ထံကျိတဘိဒီး ပှၤဒူဖိပှၤသဝီဖိဒီး ဒၢအီၣ်ဒၢအီဝဲကိးနံၤလီၤ. ဖံးအီၣ်မၤအီၣ်သူဝဲဒၣ်ကိးနံၤလီၤ. ဃုအီၣ်ဒ့ၣ်ဃုအီၣ်ညၣ်ကိးနံၤဒဲးလီၤ တဲဝဲ. နာ်က့သ့ၣ်ထံကျိတဘိန့ၣ်နီၤ ယမံမီၢ်ဝဲဒၣ်န့ၣ် ယမံမီၢ်လၢတၢ်သွံၣ်န့ၣ်န့ၣ်နီၤ ဟဲယွၤလီၤဝဲဒၣ်ဖဲ ထံကျိတဘိန့ၣ်နီၤ ပှၤဒူဖိသဝီဖိန့ၣ် တအီၣ်ဘၣ်တအီဘၣ်ထံ တအီဘၣ်နိလၢၤဘၣ်နီၤ. လဲၤခူၣ်ဝဲဒၣ်ထံတပူၤပူၤန့ၣ်နီၤ တၢ်တဲဝဲဒၣ်န့ၣ် ထံယီၢ်န့ၣ် ဟဲထီၣ်ဒ်သိးတၢ်သွံၣ်န့ၣ် ကိးပူၤဒဲး ကိးလိၣ်ဒဲးလီၤ တဲဝဲ. ဒီးဘၣ်ဃးလၢပှၤဒူဖိသဝီဖိန့ၣ်န့ၣ်နီၤ တၢ်တဲဝဲ တၢ်ဆါအီၣ်သံအီၤတနီၤနီၤ အိၣ်အိၣ်သံအိၣ်အိၣ်သံကလီၤ ပှၤဒူဖိသဝီဖိန့ၣ် ဒီးလၢတၢ်လီၤတိၢ်လီၤဆီတမံၤန့ၣ်နီၤ တဲဝဲဒၣ်လၢယၤတဂၤန့ၣ် တဲဝဲ ဘၣ်တၢ်ဖီၣ်ယၤချုးလၢဒုၣ်ဒါတဂၤ, ဒီးဒုၣ်ဒါတဂၤန့ၣ် တၢ်တဲဝဲ ဖီၣ်ယၤချုးဘျီန့ၣ်နီၤ ဒီးတဲာ်က့ၤဝဲဒၣ်ယကိာ်ဘိ တဲဝဲ. ဒီးတဘျီန့ၣ်န့ၣ်နီၤ ယသွံၣ်န့ၣ်လီၤယွၤလီၤ တဲ. ဒီးယသွံၣ်လီၤယွၤလီၤန့ၣ်နီၤ ဘၣ်ဃးလၢယဖံးယညၣ်တဒူၣ်န့ၣ်န့ၣ် ကၠီၤဝၣ်ဃးန့ၣ် ဟဲအီၣ်ဝဲလီၤ. ဒီးတကးဒံးဘၣ်န့ၣ်နီၤ လၢယသွံၣ်ယသွဲမ့ၢ်ဂ့ၤ, လၢယဖံးလၢညၣ်မ့ၢ်ဂ့ၤန့ၣ်နီၤ လၢထွံၣ်နာ်က့သ့ၣ်န့ၣ် အတၢ်ဟဲအီၣ်ဝဲဒၣ် တဲဝဲဝံဧၢ, ဒီးသုခံဂၤတဲဝဲသုဒွးကွၢ်တထံၣ်နီၤ. အိ ဘျီန့ၣ်ဒုး ဘၣ်ဃးလၢဝံခံဂၤန့ၣ်နီၤ ဒွးလီၤနၤ, ဒွးတဒွး, ဒွးတဒွး ဒွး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 ဝဲတတီဖိလီၤပှၢ်နၤ, ဝံဝဲလၢအဝဲဒၣ်ဝံဖးဒိၣ်တကိးန့ၣ်နီၤ ဂ့ၤဂ့ၤမၤခိၣ်နၤဧၢ, မ့မ့ၢ်လၢအဝဲဒၣ်ဝံလၢ အပျဲၢ်ခီၣ်ထံးဝံတဂၤဒုး မၤသးကနါလီၤနၤ, တၢ်စံးဆၢဟဲထီၣ်န့ၣ်, မ့မ့ၢ်လၢဝဲတဂၤန့ၣ် ပူၣ်နၤ မၤသးဒ်သိးဒီး အတၢ်စံးဆၢဟဲထီၣ်တဂ့ၤဘၣ်နၤဧၢ. ဖဲဖဲန့ၣ်လီၤဒီး ဘၣ်ဃးလၢအဝဲဒၣ်ဖုဝံဖးဒိၣ်န့ၣ်နီၤ တဲဝဲစီၤပၤဧၢနီၤ တဲဝဲ, ယတၢ်ဒွးဆၢဟဲထီၣ်ဒုးဂ့ၤကၠီဒီလီၤ တဲဝဲနီၤ, ဘၣ်ဃးလၢအဝဲဒၣ်နခ့နပှၤနပျဲၢ်နဘီၣ်လၢ အသံလၢနမံမီၢ်တဒူၣ်န့ၣ်န့ၣ်နီၤ တဲဝဲ, အတၢ်န့ၣ် ဆူမဲာ်ညါန့ၣ် ကကဲဒိၣ်ထီၣ်ကကဲထီထီၣ်လီၤ တဲဝဲ. ဒီးဘၣ်ဃးလၢအဝဲဒၣ်နၤန့ၣ်နီၤ တဲဝဲ နမ့ၢ်အိၣ်ထီၣ်ဒီးနဖိခွါတဂၤဘျီန့ၣ်နီၤ နခူနဝ့ၢ်န့ၣ်နီၤ ကလဲၤထီၣ်ကထီထီၣ်, ဒီးဘၣ်ဃးလၢနဖိခွါန့ၣ်နီၤ တဲဝဲ ကနၢၤအဒုၣ်ကနၢၤအဒါ, ဒီးဘၣ်ဃးလၢအဝဲဒၣ်ပှၤဒူဖိသဝီဖိမ့ၢ်ဂ့ၤန့ၣ်နီၤ ကဟဲတီၢ်လီၤကဒုကျိၤဒၣ်လၢနဖိခွါအမဲာ်ညါလီၤ တဲဝဲ. ဝဲကစီၤပၤသးခုကဲနၤ, ဒီးမ့မ့ၢ်လၢအဝဲဒၣ်ဝံလၢဝဲတဂၤန့ၣ်နီၤ တဲဝဲဒၣ်တကိး, ဝံ နဒွးတၢ်န့ၣ်ဆၢတဘၣ်လိာ်သးယဲ တဲဝဲ. ဖဲဖဲန့ၣ်လီၤဒုဒီး ဘၣ်ဃးလၢကစီၤပၤန့ၣ် တဲဝဲဒီး နတၢ်ဒွးဟဲထီၣ်ကဲကဲလဲၣ် နတဲဝဲဖုဝံ, နတဲဝဲ ယတၢ်ဒွးဟဲထီၣ်ဒီးပှၤအၢသီဂ့ၤမး တဲဝဲစီၤပၤ, ဘၣ်ဃးလၢနၤန့ၣ်နီၤ တဲဝဲ နတၢ်မံမီၢ်န့ၣ် အၢတဘၢဘၢန့ၣ် တဲဝဲ, လၢနပျဲၢ်ဝံလ့လ့တဂၤန့ၣ်နီၤ ဒွးန့ၢ်နၤဟဲထီၣ်ဂ့ၤတဘၢတဘၢန့ၣ်ဒုး နနာ်အီၤသ့ဧါ တဲဝဲ. ပှၤကစီၤပၤဆိကမိၣ်တၢ်ယၢ်ခီ ယၢ်ခီ ယၢ်ခီနၤဧၢ, ကစီၤပၤဆိကမိၣ်တၢ်ဒုး တၢ်ဒုးမ့ၢ်ကဲနၤ ဆိကမိၣ်, ဒီးယတၢ်မံမီၢ်ဒီး ဆၢဒီးဟဲထီၣ်ဆါတလးဒၣ်, ပှၤတဂၤဒွးန့ၢ်ယၤဟဲထီၣ်လၢတဂ့ၤလဲၤလဲၤထံၣ် မ့ၢ်ဘၣ်နၤ, ဘျီတဲဝဲကဲ မ့ၢ်ကဲန့ၣ်ဝံ နဒွး နတဲပၠးထံနၤ နဒွးဆၢထီၣ်န့ၣ် ဒီးဖဲလီၤဒီးဘၣ်ဃးလၢဝံဝဲဒၣ်န့ၣ်နီၤ တဲဝဲအံၤ တဲဝဲ စီၤပၤဧၢနီၤ တဲဝဲ ဆူမဲာ်ညါန့ၣ် တဲဝဲနဖိတဂၤန့ၣ် မ့ၢ်အိၣ်လီၤတဘျီန့ၣ်န့ၣ်နီၤ တဲဝဲ, ဘၣ်ဃးလၢပှၤဒူဖိသဝီဖိန့ၣ် တဲဝဲ, နမံမီၢ်လၢ အဝဲဒၣ် အသုန့ၣ်နီၤ သံန့ၣ် တဲဝဲ, ဘၣ်ဃးလၢနပှၤဒူဖိသဝီဖိန့ၣ်နီၤ ဆူမဲာ်ညါန့ၣ် တဲဝဲ, ကအိၣ်ထီၣ်ဝဲဒၣ်ဒီးတၢ်သၣ်ဝံၤလီၤဒိ လၢနခူလၢနဝ့ၢ်အံၤ, တုၤမ့ၢ်လၢတၢ်သၣ်ဝံၤလီၤဒိလီၤန့ၣ်နီၤ အနံၤအါအသီအနံၣ်အါလါအါဘျီန့ၣ် ပှၤဒူဖိပှၤသဝီဖိန့ၣ်နီၤ ကဂုာ်လိာ်သးတၢ်ဖိတၢ်လံၤ ကအ့ၣ်လိာ်သးလီၤ. တဲဝဲဒီးတနီၤနီၤနီၤ ကဒိလိာ်သးတီၢ်လိာ်သးတုၤလၢသံလီၤ. ဒီးတကးဒံးဘၣ်န့ၣ်နီၤ ကအိၣ်ထီၣ်ဒီးတမျိာ် ကအိၣ်ထီၣ်ဒီးတမျာ် တဲဝဲ လၢနခူလၢနဝ့ၢ်န့ၣ် တဲဝဲ စီၤပၤဧၢ, ဒီးဘၣ်ဃးလၢ အဝဲဒၣ်နခိၣ်သၣ်ဃံလၢ အဝဲဒၣ် ပှၤဖီၣ်ချုးလၢ ပှၤဒီၣ်တဲာ်ဝဲန့ၣ် တဲဝဲ စီၤပၤဧၢ, ယတၢ်ဒွးအဆၢထီၣ်န့ၣ်န့ၣ်နီၤ ဒ်သိးဒီးနတၢ်မံမီၢ်အသိးန့ၣ်လီၤ တဲဝဲ. နီၤ တုၤမ့ၢ်လၢနဖိခွါတဂၤအိၣ်ဖျဲၣ်လီၤဘျီန့ၣ်နီၤ ခီဖျိနဖိခွါတဂၤန့ၣ် တဲဝဲ တကျၢၤတခီဘၣ် တဲဝဲလၢတၢ်ဒုးတၢ်ယၤတကပၤန့ၣ် နီၤ မ့ၢ်လၢဒၣ်န့ၣ်နီၤ ဒုၣ်ဒါန့ၣ် ကဟဲဒုးနၤလီၤန့ၣ် ကကျီတဲာ်က့ၤနကိာ်ပူၤလီၤ တဲဝဲ. တုၤမ့ၢ်လၢကျီတဲာ်နကိာ်ပူၤလီၤ နသွံၣ်နသွ့သ့ၣ်တဖၣ်န့ၣ် လီၤယွၤန့ၣ်နီၤ ထွံၣ်န့ၣ်ကအီၣ် တဲဝဲဒီး ကၠီၤဝါဃးန့ၣ် ကအီၣ်က့ၤဝဲဒၣ်နဖံးနညၣ်သ့ၣ်တဖၣ်န့ၣ် အၢအၢသီသီလီၤ တဲဝဲ စီၤပၤဧၢ, ယတၢ်ဒွးန့ၣ် အဆၢဟဲထီၣ်ဒ်ဒ်န့ၣ်လီၤ. ပှၤကစီၤပၤဒုးနာ်အီၣ်ဒၣ်လၢ အတၢ်ဒွးအဆၢထီၣ်လၢ အဒ်သိးဒီးအတၢ်မံမီၢ်တဂၤန့ၣ်ဟီ တၢ်တဲဝဲ. တဘျီန့ၣ်နီၤ ဘၣ်ဃးလၢဝံဖးဒိၣ်တဂၤန့ၣ် တဲဝဲ စီၤပၤဧၢ, အဝဲအံၤန့ၣ်နီၤ အဝဲဒွးတၢ်ဒုးအဆၢတမ့ၢ်ကဲန့ၣ်ဘၣ် တဲဝဲ. အတၢ်ဒွးအဆၢန့ၣ်နီၤ ဒ်သိးလၢယဒွးန့ၢ်နၤလၢအဂ့ၤလၢအဝါန့ၣ်ကီး တဲဝဲ စီၤပၤဧၢ. အါ, တမ့ၢ်ဘၣ် တမ့ၢ်ဘၣ် တဲဝဲ. ယတၢ်မံမီၢ်အဆၢန့ၣ် ကဘၣ်မ့ၢ်ဝဲဒၣ်လၢအအၢတခါန့ၣ်လီၤ တဲဝဲ. ဘၣ်မနုၤလဲၣ်န့ၣ်နီၤ ယၤအံၤတုၤလၢပှၤဒီၣ်တဲာ်ယကိာ်ပူၤ ယတၢ်မံမီၢ်အံၤ အဆၢကဟဲထီၣ်လၢအဂ့ၤလၢအဝါဒီးအါ သ့ဝဲလဲၣ်နၤ တဲဝဲ. ပှၤတဘျီန့ၣ်နီၤ ကစီၤပၤန့ၣ် ကွၢ်လီၤဝဲဒၣ်မိၢ်ကၠံမး တဲမိၢ်ကၠံမးသ့ၣ် ဖီၣ်က့ၤဝံဖးဒိၣ်တဂၤအံၤ တဲဝဲ, လဲၤပျိတ့ၢ်အီၤလၢလၢဖးဒိၣ်ကိာ်ပူၤန့ၣ်. ပှၤတဘျီတဘျီန့ၣ်နီၤ ဘၣ်ဃးလၢ အဝဲဒၣ်ကစီၤပၤပျဲၢ်ခီၣ်ထံးတဂၤဒုး မၤတဘၣ်လၢၤဘၣ်နၤ အဝဲဒုးတရးလီၤနီၤ ကဘၣ်ဖီၣ်စၢၤဒီးကဘၣ်ဒုးနုာ်လၢအဝဲဒၣ် လၢဖးဒိၣ်ကိာ်ပူၤန့ၣ်နီၤ တၢ်ဒုး ဘၣ်မၤဒီးကလဲၣ်နၤ ဆိကမိၣ်ဝဲ, ဒီးဖုဝံတဂၤဒီးသးပှၢ်လံဒီး ကစီၤပၤတဂၤဒုးကဂ့ၢ်လိာ်ဝဲဒီး ဂ့ၢ်လိာ်ဝဲတသ့ဘၣ်နၤ တၢ်ကစီၤပၤတၢ်ကလုၢ်လီၤမး. ဖဲလီၤဒီးမၤဘၣ်ဘၣ် ကိးထီၣ်ဝဲဒၣ်ဒီးအပျဲၢ်ဘီၣ်မိၢ်ကၠံမးယၤအိၣ်သၢဂၤလွံၢ်ဂၤလီၤဒုးဒီး အဝဲဖီၣ်စၢၤဝဲဒၣ်ဝံဖးဒိၣ်န့ၣ်နီၤ. ဖီၣ်စၢၤဝဲဝံဖးဒိၣ်ဝံၤလီၤန့ၣ် တၢ်တဲ ဘၣ်ဃးလၢ အဝဲဒၣ် ဖုဝံန့ၣ် ပှၤလဲၤမူဝဲဒၣ်အီၤလၢလၢဖးဒိၣ်ကိာ်ပူၤန့ၣ်နီၤ. ဒီးပှၤလဲၤမူဝဲတုၤဆၢကတီၢ်န့ၣ်နီၤ ဘၣ်ဃးလၢအဝဲဒၣ်ကစီၤပၤပျဲၢ်ခီၣ်ထံးန့ၣ်နီၤ တဲဝဲဒၣ်မိၢ်ကၠံမးန့ၣ် တဲမိၢ်ကၠံမးသု, သုက့ၤသ့လံ တဲဝဲ ဘၣ်ဃးလၢဖုဝံတဂၤန့ၣ် ယကကွၢ်ကျဲၤဒီး ယကဖၢနုာ်ဒၣ်ဝဲလၢ လ့ကိာ်ပူၤ တဲဝဲ. ပျဲၢ်ဘီၣ်မိၢ်ကၠံမးယၤက့ၤဝဲန့ၣ် ပျဲၢ်ဘီၣ်မိၢ်ကၠံမးယၤက့ၤလီၤဒီး ဘၣ်ဃးလၢအဝဲဒၣ်အပျဲၢ်ခီၣ်ထံးန့ၣ်နီၤ တဲဝဲဒီးတမ့ၢ်ဘၣ် တဲဝဲ သရၣ်ဖုဝံဧၢ တဲဝဲ, ဒီးနတၢ်ဒွးအဆၢထီၣ်ခါန့ၣ် မ့ၢ်အမ့ၢ်ဧါ တဲဝဲ, မ့ၢ်နတဲမုာ်ဝဲဒၣ်စီၤပၤသးဂီၤဧါ တဲဝဲ. တဲဝဲပျဲၢ်ဧၢနီၤ, ယၤဒုးယဒွးတၢ်ဒုးယဒွးတီတီဒီးယတဲတီတီလီၤ တဲဝဲ. နီၤ ဘၣ်ဃးလၢယတၢ်ဒွးန့ၣ်နီၤ အဆၢန့ၣ်ဟဲထီၣ်ကဲလီၤ တဲဝဲ. နီၤ လၢအဝဲဒၣ်ပှၤလၢ ဟဲအိၣ်ဒီးယၤ ဟဲတဲတၢ်ဒီးယၤ လၢအဝဲဒၣ်ဝံဝဲတဂၤန့ၣ်နီၤ သူၣ်တလိၤသးတဘျၢဘၣ် တဲဝဲ. အဃိန့ၣ်န့ၣ်နီၤ အဝဲဒၣ်န့ၣ် အဲၣ်ဒိးမၢဝဲဒၣ်လၢယလီၤလၢထီပူၤလီၤ တဲဝဲ. အဃိန့ၣ် ယတၢ်ဒွးအဆၢထီၣ်န့ၣ် ဒ်သိးဒီးယတဲသိးလီၤ တဲဝဲပျဲၢ်ဧၢ. ဒီးတၢ်ဒုးမၤတဘၣ်ဘၣ် တဲဝဲဖုဝံဧၢနီၤ, တၢ်ကစီၤပၤမၢပျိနုာ်နၤဒီး ကဘၣ်ပျိနုာ်နၤလီၤ တဲဝဲ. တဲဝဲမ့ၢ်လံ တဲဝဲ, မ့မ့ၢ်ကဲကဲန့ၣ်ဟီန့ၣ်နီၤ တဒံးဘၣ်ဂၤဘၣ် တဲဝဲ. နီၤ တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်န့ၣ် တဲဝဲ, လၢကစီၤပၤအမါအဖိတဂၤန့ၣ်နီၤ တဲဝဲ တၢ်မ့ၢ်အိၣ်ဖျဲၣ်ထီၣ်ဘျီန့ၣ်နီၤ တဲဝဲ, ပြဲးစၢၤယၤယ့ၣ် တဲဝဲနီၤ. ဘၣ်မနုၤလဲၣ်န့ၣ် ဖိသၣ်န့ၣ် ကကဲဝဲဒၣ်ဖိသၣ်လၢအသူလၢအပှိၤ တဲဝဲနီၤ. အဃိန့ၣ်နီၤ တၢ်မ့ၢ်မၤသံအီၤန့ၣ် တဲဝဲဟ့ၣ်အီၤတၢ်ခွဲးတၢ်ယာ်, ဒီးကစီၤပၤမ့ၢ်မၤသံအီၤန့ၣ်နီၤ အဝဲဒၣ်န့ၣ် တဲပူၤအီၤယ့ၣ် တဲဝဲ. ဖဲလီၤဒီးမၤဘၣ်နီၤ တုၤမ့ၢ်လၢအဝဲဒၣ် တဲတကိးဝဲဒၣ်တၢ်ဒီးဖုဝံဝံၤလီၤဒီး အဝဲပာ်န့ၢ်ဝဲဒၣ်ဖုဝံလၢဝဲဒၣ် လၢပူၤလၢပူၤန့ၣ်နီၤ တၢ်ခံးကၠီကလး မ့ၢ်လဲၤလီၤဘၣ်လဲၤဒွဲၣ်ဒီးအိၣ်ဆီကြီန့ၣ် တၢ်တဲ. ဒီးတဘျီန့ၣ်ဒီး အဝဲဒၣ် တုၤမ့ၢ်လၢပှၤပျိနုာ်ဝဲဝံၤဝံၤလီၤဒီး မိၢ်ကၠံမါယၤန့ၣ် ဟးက့ၤနီၤ, ကစီၤပၤပျဲၢ်ခီၣ်ထံးန့ၣ် ဟးက့ၤ, ဟးက့ၤတုၤလီၤဒီး ပှၤကွၢ်ဝဲဒၣ်ဖုဝံန့ၣ်ဘျါနီၤ, ကမၤဆူၣ်ဝဲမၤဆူၣ်ဝဲတသ့ဘၣ်နၤ, ကစီၤပၤဒုးနာ်အီၣ်ဒၣ်ဝံလၢအံၤတဂၤန့ၣ် လီၤကၢ်လီၤကုာ်နၤဧၢ. ဒီးတဘျီန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢကစီၤပၤန့ၣ် တုၤမ့ၢ်လၢပှၤဒွးန့ၢ်အီၤတၢ်ကဲကဲန့ၣ်ဝံၤလီၤဒီး ကစီၤပၤန့ၣ်ဒိထီၣ်ဝဲမိၢ်န့ၣ်နီၤ, ကစီၤပၤန့ၣ်ဒိထီၣ်ဝဲမိၢ်န့ၣ် ကူလူလူ ကူလူလူနၤ, ကစီၤပၤဒိထီၣ်ဝဲမိၢ်တတီၤလီၤ ပှၤဒူဖိပှၤသဝီဖိန့ၣ် ဟဲမၤဝဲပြး, ပှၤဒူဖိသဝီဖိဟဲဝဲပြးဘျီန့ၣ် တၢ်တဲဝဲနၤ ဘၣ်ဃးလၢအဝဲဒၣ် ကစီၤပၤန့ၣ်နီၤ တဲဝဲကဲ ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲ, ခဲခဲဒုး တၢ်အိၣ်သးဒုးတဂ့ၤအါဘၣ် တဲဝဲ, ဆူမဲာ်ညါတဲဝဲနီၤ ဘၣ်ဃးလၢယဖိခွါတဂၤအံၤမ့ၢ်အိၣ်ဖျဲၣ်ထီၣ်န့ၣ်နီၤ ပဒူပသဝီန့ၣ် ကပှဲၤဒီးတၢ်အၢတၢ်သီလီၤ တဲဝဲ, တုၤလၢတၢ်သးဝံၤလီၤဒိနီၤ အဃိန့ၣ်န့ၣ်နီၤ လၢယၤန့ၣ်နီၤ တဲပှၤကဒီၣ်တဲာ်က့ၤခိၣ်သၣ်ဃံလီၤ တဲဝဲ, အဃိန့ၣ် တဲဝဲတမံၤဂ့ၤတမံၤန့ၣ်နီၤ ဒ်သိးဒီးအိၣ်ဒၣ်ပတၢ်တရူးတၢ်ကမၣ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကပူၤဖျဲးအဂီၢ်န့ၣ် တဲဝဲ, ယမါတဂၤအံၤ တဲဝဲ မ့ၢ်အိၣ်ဖျဲၣ်ထီၣ်တဘျီန့ၣ်နီၤ ဘၣ်ဃးလၢဖိသၣ်တဂၤန့ၣ် တဲဝဲပကမၤသံအီၤလီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် သီၣ်အၢအၢ ကၠိဖိလီၤဒီး တဲဝဲစီၤပၤန့ၣ်, မၤသံကွံာ်, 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 မၤသံကွံာ်နၤ. အိၣ်ဝဲဘျီန့ၣ်ဒီး ပှၤဒူဖိသဝီသ့ၣ်ဖိသ့ၣ်ဒုး တၢ်ကိၢ်တၢ်ဂီၤထီၣ်ယံၤ တၢ်တဲဝဲ, ဒီးတဘျီန့ၣ် ပှၤဒူဖိသဝီဖိန့ၣ် ဘၣ်တဲစီၤပၤတဲပၠးသုသ့ၣ်ဝံၤလၢာ်လီၤဒီး ပှၤဒူဖိသဝီဖိန့ၣ်က့ၤယံၤလီၤနၤ. ပှၤဒူဖိသဝီဖိက့ၤဝဲတုၤဘျီန့ၣ် မ့ၢ်လၢကစီၤပၤန့ၣ် ကွၢ်ဝဲဒၣ်အမါဒီး ကမၤသံဝဲမၤသံဝဲတလီၤယံၤဘၣ်နၤ, အမါဒီးတၢ်ဒိၣ်တၢ်ဂ့ၤဒိၣ်တၢ်ဝါထီၣ်က့ၤနၤဧၢ, ဒီးဆိကမိၣ်ဝဲဒီးအမါဒီးမ့ၢ်အၢသ့ၣ်ဒုး တမ့ၢ်လၢကအၢတုၤလၢ အပှၤထံဖိကီၢ်ဖိန့ၣ်နီၤ ကလီၤဒိကလီၤညိဝဲ ကသၣ်ဝံၤကလီၤဒိညီတဘၢဘၢဘၣ်ဧါ, နတဒ်သိးဒီးဝံဂၤန့ၣ်တဲဘၣ်, မ့မ့ၢ်လၢယဖိခွါတဂၤဆိကမိၣ်ဝဲ, မ့ၢ်အိၣ်ဖျဲၣ်ထီၣ်တဘျီဃီဒီး ပှၤဒ်သိးဒီးဝံတဂၤတဲဝဲအသိးန့ၣ် ယကမၤသံလၢအဝဲဒၣ် ယဖိခွါ, မ့မ့ၢ်လၢယမါန့ၣ်နီၤ တဲဝဲ, ဆိကမိၣ်ဝဲမး, ယကပျိနုာ်အီၤလၢလ့ကိပူၤ, ဒ်သိးဒီးဝံဖးဒိၣ်တဂၤန့ၣ်လီၤ, ယကပာ်အီၤတဘျီဃီလီၤ. ဒီးဖဲလီၤဒုးဒီးမၤဘၣ်လၢနၤ, ပှၤကစီၤပၤန့ၣ်အိၣ်နံၤအိၣ်သီနၤဧၢ, အိၣ်နံၤအိၣ်သီန့ၣ် ပှၤအမါန့ၣ်ဒၢမၤဝဲဒၣ်န့ၣ် ပှဲၤထီၣ်မၤဝဲဒၣ် 9 လါနၤဘျီန့ၣ်, တုၤမ့ၢ်လၢအမါန့ၣ်ဒၢပှဲၤထီၣ်ဝဲဒၣ် 9 လါဘျီန့ၣ် တၢ်တဲဝဲ အမါန့ၣ်ဟဲဖၢဆါထီၣ်လံနၤ, အမါဟဲဖၢဆါထီၣ်လီၤန့ၣ်နီၤ တဲဖုပှၢ်ဧၢ, ဘၣ်ဒီးဒုးဘျီယဖိခွါကအိၣ်နၤ, ဝ့ၢ် တုၤမ့ၢ်လၢကစီၤပၤန့ၣ် နၢ်ဟူဝဲဒၣ်လၢအဖိကအိၣ်ဘျီန့ၣ်နၤ, ကိးဃီၤဒၣ်မိၢ်ကၠံမၢ်န့ၣ် တဲဝဲမိၢ်ကၠံမၢ်သ့ၣ်ဧၢ, ခဲခဲန့ၣ်နီၤ ကးဃာ်ယမါမ့ၢ်ဃ့ၢ်တဲဝဲ, နီၤ ဖဲခါပူၤန့ၣ်, ဒီး လဲၤကိးန့ၢ်အဘၣ်ဃးလၢ အဝဲဒၣ် ဂိၢ်စွဲတထံၣ်နၤ, အၢ ဖဲလီၤကစီၤပၤပျဲၢ်ဘီၣ်မိၢ်ကၠံမၢ်လဲၤကိးဝဲဂိၢ်စွဲန့ၣ်, လဲၤကိးဝဲဂိၢ်စွဲန့ၣ် တကၠိဖိလီၤ ဂိၢ်စွဲန့ၣ် ဟဲတုၤလီၤဒီး ဝါ တဲဝဲဂိၢ်စွဲဧၢ, ယၤတဲဝဲ ယမါဒီးအဖိကအိၣ်လီၤတဲဝဲ, အဃိန့ၣ်တဲဝဲ တမံၤတမံၤ သုဒုးအိၣ်ဖျဲၣ်ဖိသၣ်မ့ၢ်ဝံၤတခီန့ၣ်နီၤ, ဟဲထီၣ်ကၠီၤလၢယအိၣ်တဲဝဲ, ဟဲကၠီၤလၢယအိၣ်လီၤန့ၣ်နီၤ ယကမၤသံလီၤ. ဖိသၣ်ဝဲ နမ့ၢ်ဖိသၣ်လၢအဂ့ၤလၢအဝါဘၣ်, ဖိသၣ်ဝဲန့ၣ်နီၤ ကဟဲမၤဟးဂီၤထံ ကဟဲမၤဟးဂီၤကီၢ်, ကဟဲမၤဟးဂီၤက့ၤပပှၤဒူဖိသဝီဖိ ကဟဲမၤအၢမၤသီတၢ်လီၤတဲဝဲ. အဃိန့ၣ် ဖိသၣ်တၢ်မ့ၢ်အိၣ်ဖျဲၣ်ဘျီန့ၣ်ဒီး ဟဲကၠီၤလၢယအိၣ်တဲဝဲ. မၤဘၣ်ဧါနၤ တၢ်မိၢ်ကၠံမၢ် ဂိၢ်စွဲသ့ၣ် အဲၣ်ဒိးမၤသံဖိသၣ်အံၤလီၤ. တၢ်ဖိသၣ်ဝဲမ့ၢ်အိၣ်ဖျဲၣ်ထီၣ်ဒီး တမ့ၢ်ဖိသၣ်ဂ့ၤဖိသၣ်ဝါနီၤ. တဘျီန့ၣ်နီၤ ဂိၢ်စွဲန့ၣ်ဝၢ်လီၤတဝံၤနၤ, ဝၢ်လီၤလီၤဒီး ဂိၢ်စွဲန့ၣ်ဘ့ၣ်လီၤနၤ. ပှၤမ့ၢ်လၢကစီၤပၤန့ၣ်နီၤ တုၤမ့ၢ်လၢအမါန့ၣ်နီၤ ပှၤလဲၤဘ့ၣ်ဟၢဖၢလီၤန့ၣ် ဟၢဖၢထံကီၢ်န့ၣ် ကစီၤပၤန့ၣ် ထုးထီၣ်မၤဝဲဒၣ် နးဖးထီတဘ့ၣ်နၤ, အိၣ်ခိးဝဲဒၣ်တီတီဖဲအမါကျဲပိာ်န့ၣ်, ဝဲဒုးဟဲကၠီၤဖိသၣ်တဂ့ၤ, ဟဲကၠီၤဖိသၣ်ဒီး ဖိသၣ်ဝဲဒုး ယကဆဲးသံ ယကကျီၢ်သံလံကစၢ်လဲၣ်. ဝဲဘျီန့ၣ်န့ၣ်နီၤ ဘၣ်ဃးလၢအမါန့ၣ် ပှၤဘ့ၣ်ဝဲဒၣ်ဟၢဖၢန့ၣ်နၤ, ပှၤဘ့ၣ်တဘ့ၣ် ဘ့ၣ်တဘ့ၣ်နၤ, အမါန့ၣ်ကိးဝဲအ့ၣ်အ့ၣ် ဆါတၢ်လံ, မၤစၢၤ မၤစၢၤနၤ, ပှၤဂိၢ်စွဲဘ့ၣ်တဘ့ၣ် ဘ့ၣ်တဘ့ၣ်နၤ, ဝ့ၢ် တၢ်ဆၢကတီၢ်လဲၤတနၣ်ရံၣ် တနၣ်ရံၣ်ဒီး ဖိသၣ်တၢ်တအိၣ်ဖျဲၣ်နီတဘျီနၤ, ပှၤဂိၢ်စွဲဘ့ၣ်တဘ့ၣ် ဘ့ၣ်တဘ့ၣ်နၤ, မ့မ့ၢ်လၢကစီၤပၤအမါဒီး ဝ့ၢ် ကိးပသူတကိးပသူနၤဧၢနၤ, ဘ့ၣ်ဘ့ၣ်ဘ့ၣ်ဝဲဒၣ်တၢ်န့ၣ်, ကိးမၤဝဲဒၣ်တနၣ်ရံၣ် တနၣ်ရံၣ်ဘျဲၣ်ဘျဲၣ် ဘၣ်လၢ 2 နၣ်ရံၣ်န့ၣ်နၤဧၢ. ဖိသၣ်န့ၣ်နီၤ တၢ်တဲဝဲလၢတၢ်သတူၢ်ကလာ်ပူၤန့ၣ်နီၤ, ဖျိးထီၣ်မၤဝဲဒၣ်ဖျိးလၢ ဖျိးထီၣ်ဖျိးထီၣ်န့ၣ်နၤ, ဘၣ်ဃးလၢဂိၢ်စွဲမ့ၢ်ဂ့ၤ, ပှၤအိၣ်ဖဲန့ၣ်ဒူၣ်န့ၣ်န့ၣ်ဒီး ကစီၤလိၣ်ကစီၤပၤမ့ၢ်ဂ့ၤ ဖဲနူၢ်တဖျၢၣ်န့ၣ်အကိာ်ပူၤန့ၣ်, လိၣ်တဲလၢၤဘၣ်နၤ ပှၤလီၤဃံအီထီပြးကလာ်, သးပ့ၤနီၣ်သးကိးဂၤဒဲးနၤ ဒီးဂိၢ်ဆူၣ်ဂိၢ်စွဲန့ၣ်, ဃိ ဘျီတၢ်အိၣ်ဘှ့ၣ်ယုၢ်လၢနၤဧၢ, တၢ်အိၣ်ဘှ့ၣ်ယုၢ်တကၠိဖိလီၤဒီး ကဘၣ်ဖဲမံးနံး 10 10 ဘျဲၣ်လီၤဒီးအါ, ဂိၢ်စွဲနီၣ်တသးလံ, ဂိၢ်စွဲနီၣ်တသး ကစီၤပၤနီၣ်တသးနၤဧၢ, ဝ့ၢ်ဖဲလီၤဒီးဘၣ်ဃးလၢဂိၢ်စွဲန့ၣ်နီၤ ကွၢ်အ့ၣ် အဖိသၣ်မိၢ်ဒီး တသီၣ်တသဲလၢၤဒီး, ဖဲလီၤဖိသၣ်မိၢ်န့ၣ် တဲဒီးယဖိမး, ဝဲဖဲလီၤဒီးဂိၢ်စွဲဒုးသ့ၣ်ညါလံနၤ, ဖိသၣ်ဝဲဒုးဖျိးထီၣ်လံ, တ တဘျီ ဂိၢ်စၢၤကွၢ်လၢအဝဲဒၣ် ဒ်သိးဒီး ပှၤပာ်မံနီၤအဝဲဒၣ်အီၤဖဲန့ၣ် လၢအဝဲဒၣ်တၢ်ကပၤထံးန့ၣ်, ဂိၢ်စၢၤထံၣ်လၢ ချိဖးဒိၣ်တဖျၢၣ်နၤဧၢနီၤ, ချိတဖျၢၣ်န့ၣ်ဒုးတပြံဘၣ်တၢ်တဲဝဲ, နဲဒၣ်ဝဲဒၣ်ဃိးသၣ်ဖျိတဖျၢၣ်မူးမူးနီၢ်နီၢ်နၤဧၢ ချိဖျၢၣ်အံၤ, ဒီးတဘျီန့ၣ်နီၤ ဂိၢ်စၢၤဒုး ကွၢ်လီၤဝဲတမ့ၢ်ဖိသၣ်ပှၤန့ၣ်, တဘျီဂိၢ်စၢၤကၠီၤထီၣ်ဝဲချိဖျၢၣ်န့ၣ်, ဂိၢ်စၢၤကၠီၤထီၣ်လီၤန့ၣ်နီၤ ဘၣ်ဃးလၢချိဖးဒိၣ်အမိၢ်နီၤ, ပကိးလၢချိဖးဒိၣ်အမိၢ်လီၤ. ချိဖးဒိၣ်အမိၢ်န့ၣ်န့ၣ်နီၤ ကွၢ်ဃီၤဝဲဘျါဘျီဒီးအံၤ ယဖိတဂၤတမံၤပှၤကညီဆိကမိၣ်, ကဲလၢချိကဒီး, ဖဲလီၤမိၢ်ဂိၢ်စၢၤန့ၣ်လဲၤထီၣ်ကၠီၤလၢစီၤပၤအိၣ်န့ၣ်, ဂိၢ်စၢၤလဲၤထီၣ်ကၠီၤလၢစီၤပၤအိၣ်လီၤဒီး ဂိၢ်စၢၤ စီၤပၤတဲဖဲလီၤယဖိ, အံၤ တဲဝဲစီၤပၤဧၢ, နဖိန့ၣ်နီၤ တမ့ၢ်ပှၤကူပှၤကညီဘၣ် တဲဝဲ, ကဲဝဲချိဖးဒိၣ်ဖျၢၣ်လီၤ တဲဝဲ, ပှၢ်ဘျီကစီၤပၤန့ၣ်နီၤ ဆိကမိၣ်ဝဲ တၢ်အံၤကမ့ၢ်ဒၣ်ခီ, ဆိကမိၣ်ဝဲ, တၢ်လၢယမါတဂၤန့ၣ်နီၤ ဘၣ်သ့ၣ်သ့ၣ်န့ၣ် အတၢ်ဒဲးတိာ်တၢ်ဒဲးဘးဒုးတပျၢ်ဘၣ်နၤ, ပှၤဆိၣ်ဃီၣ်န့ၣ်နီၤ တမ့ၢ်လၢအဝဲဒၣ်န့ၣ် ပှၤကပျၢ်န့ၢ်အတၢ်ဒဲးတိာ်တၢ်ဒဲးဘးဘၣ်, ဆိကမိၣ်ဝဲယမါတဂၤန့ၣ် ပှၤကဲပှၤအၢပှၤသီ, ကဲပှၤကညီတဂၤလၢအိၣ်ဒီးတၢ်ဒဲးဘးတီၢ်တပှၢ်ကတၢၢ်လီၤနၤဧၢ, ဆိကမိၣ်ဝဲ, ပဝံဖးဒိၣ်တဂၤန့ၣ်နီၤ စီၤပၤဆိကမိၣ် ဝံဖးဒိၣ်ဝဲဒီး ပှၤကဟဲမၤဂီၤလၢယထံလၢယကီၢ်မုၢ် ဆိကမိၣ်ဝဲ, ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤန့ၣ်နီၤ တဲဝဲဂိၢ်စၢၤ, ဘၣ်ဃးလၢချိဖးဒိၣ်ဖျၢၣ်န့ၣ်နီၤ ပာ်ဃာ်ဆိတဲဝဲ, ယကမၢဝံလၢအဒွးန့ၢ်အတၢ်တဂၤန့ၣ်နီၤ ဒွးန့ၢ်ကွၢ်ယၤထံနၤ, ချိဖးဒိၣ်ဖျၢၣ်န့ၣ်နီၤ ယကမၤသံအီၤန့ၣ်မ့ၢ်ဂ့ၤဧါတဂ့ၤဧါန့ၣ် ဖဲလီၤဒီးဘၣ်ဃးလၢဂိၢ်စၢၤန့ၣ် ပာ်ဃာ်ဝဲန့ၣ်, ဂိၢ်စၢၤပာ်ဃာ်ဝဲလီၤဒီး ဘၣ်ဃးလၢဝဲဒၣ် ကစီၤပၤန့ၣ်နီၤ တဲဝဲကဲမိၢ်ကၠံမးသ့ၣ်, သုလဲၤကိးန့ၢ်အဝံတဂၤန့ၣ်ထံနၤ, အဝဲလဲၤကိးဝဲဒၣ်ဝံတဂၤန့ၣ် ဝဲလဲၤကိးဝံတဂၤ ဝံတဂၤန့ၣ် ဟဲတုၤလီၤဒီးကစီၤပၤတဲ, ကဲဝံ, နဒွးန့ၢ်ကွၢ်ထံ အဝဲဒၣ်ဘၣ်ဃးလၢ ယမါအံၤန့ၣ်နီၤ အိၣ်ဖျဲၣ်လီၤလၢချိဖးဒိၣ်တဖျၢၣ်ဒီးတဲဝဲ, ချိဖးဒိၣ်တဖျၢၣ်န့ၣ်နီၤ ယကမၤသံအီၤထံ တဲဝဲ မ့ၢ်ယမၤသံအီၤကဂ့ၤဧါနၤ, ပှၢ်ဖဲလီၤဘၣ်ဃးလၢဝံန့ၣ်ဒွးနၤ, ဒွး, ဒွးဒွးဒွးဝဲတတီၤဖိလီၤပှၤ, အဝဲဒၣ်ဝံန့ၣ်တဲ စီၤပၤ, ဘၣ်ဃးလၢချိဖးဒိၣ်တဖျၢၣ်ဒီး တဲဝဲနအဲၣ်ဒိးမၤသံ မၤသံဂ့ၤလီၤမုၢ် တဲဝဲ ပှၢ်ဖဲလီၤဒီးဘၣ်ဃးလၢ အဝဲဒၣ် ကစီၤပၤပျဲၢ်ခီၣ်ထံးတဂၤန့ၣ်နီၤ, န့ၢ်ဘၣ်တၢ်ခွဲးတၢ်ယာ်တစဲးဖိနၤ ဘၣ်ဃးလၢဖိသၣ်တဂၤန့ၣ်နီၤ တမ့ၢ်ဝဲဒၣ်ပှၤကူပှၤကညီဘၣ်မး တၢ်တဲ, တမ့ၢ်ဝဲဒၣ်ပှၤကူပှၤကညီဘၣ်လီၤန့ၣ်နီၤ ဘၣ်ဃးလၢအဝဲဒၣ်ကစီၤပၤန့ၣ် တဲဝဲကဲ မိၢ်ကၠံမးယၤ တဲဝဲလဲၤဟံးန့ၢ်အဘၣ်ဃးလၢချိဖးဒိၣ်တဖျၢၣ်န့ၣ်တဲဝဲ, ပှၢ်ဘျီန့ၣ် ဘၣ်ဃးလၢကစီၤပၤအပျဲၢ်ခီၣ်ထံးတဂၤန့ၣ်နီၤ, လဲၤဟံးဝဲဒၣ်ချိဖးဒိၣ်တဖျၢၣ်န့ၣ်, လဲၤဟံးဝဲဒၣ်ချိဖးဒိၣ်တဖျၢၣ်န့ၣ်န့ၣ်နီၤ တၢ်တဲဝဲဒၣ်ချိဖးဒိၣ်တဖျၢၣ်န့ၣ် ပှၤဘိၣ်ဝဲဒၣ်ဒီး အဝဲဒၣ် ချိဖးဒိၣ်အမိၢ်န့ၣ်အနံၣ်မး ပှၤဘိၣ်ဝဲဒၣ်ချိဖးဒိၣ်အမိၢ်အနံၣ်အီၤ ပှၤဘိၣ်ဝဲဒၣ်ဘၢကွံာ်လီၤတၢ်တဲ, ဒီးဖဲဖဲလီၤဒီးဘၣ်ဃးလၢ အဝဲဒၣ်ကစီၤပၤပျဲၢ်ခီၣ်ထံးတဂၤန့ၣ်နီၤ ဟဲက့ၤတုၤလီၤဒီး ပှၢ်တဲဝဲစီၤပၤဧၢ ကဲကဲမး တဲဝဲ, တၢ်လၢချိၣ်ဒီးချိၣ်လီၤတဲဝဲ တမ့ၢ်လၢအကကီကခဲဘၣ်တဲဝဲ, နမၤသံအီၤန့ၣ် အကသံကလီကလီအံၤလီၤတဲဝဲ အလုၢ်အပှ့ၤတအိၣ်နီတမံၤဘၣ်တဲဝဲ, အဝဲတဲပူဝဲမး, ဒီးဖဲလီၤဒီး ကစီၤပၤန့ၣ်ဆိကမိၣ် ချိၣ်ဒုးချိၣ်မ့ၢ်ကဲ, ဒီးတဲဝဲဒီး တမ့ၢ်ဘၣ်တဲဝဲ, ဝံၤမ့ၢ်ကဲန့ၣ် နဒွးဝဲဒၣ် ယတမၤသံဘၣ်မ့ၢ်ကဂ့ၤယၤ, ပှၤဝံန့ၣ်ဒွးထီၣ်ဒၣ် ဝံဒွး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 , ဝံဒွးတီၤဖိလီၤဒီး ဝံအီၤဒုးဒီး အတၢ်ဒွးဒုး ဆၢထီၣ်ဒုး ကဲလဲၣ်ကဲလဲၣ်ပှၤတတဲဝဲယဘၣ်, ဒီးဖဲလီၤတဲဝဲ တဲဝဲစီၤပၤ တဲဝဲနတမၤသံဘၣ်သ့ၣ်ဂ့ၤတဲဝဲ, အ့ တဲဝဲစီၤပၤ နမ့ၢ်တမၤသံဘၣ်ဒုး တဲဝဲ နပာ်လၢနခူပူၤဝ့ၢ်ပူၤတသ့ဘၣ်တဲဝဲ မ့ၢ်ကဲန့ၣ်ဂ့ၤလံတဲဝဲ, ဒီးဖဲလီၤဒီး မိၢ်ကၠံမးယၤန့ၣ်နီၤ ကစီၤပၤတဲအီၤဖဲလဲၣ်နၤ, ပျဲၢ်ခီၣ်ထံးန့ၣ်မးတဲ, ဒီးဘၣ်ဃးလၢချိၣ်တဖျၢၣ်န့ၣ် တအဲၣ်ယမၤသံဘၣ်န့ၣ် နကမၤယလဲၣ်တဲဝဲ, အါ တဲဝဲစီၤပၤယဲတဲဝဲ, မၤတဘၣ်ဘၣ်တဲဝဲ, ချိၣ်ဖးဒိၣ်တဖျၢၣ်န့ၣ်နီၤ ယကပာ်လီၤလၢဃးပူၤန့ၣ်, ယကပာ်လီၤလၢဃးပူၤဘျီန့ၣ်နီၤ, ယကမၢဝဲဒၣ်လံာ်သ့တဘ့ၣ်တဲဝဲ, ကွၢ်လၢလံာ်သ့တဘ့ၣ်န့ၣ်နီၤ ကလဲၤတၢၤလီၤဝဲ ကလဲၤပာ်လီၤဝဲန့ၣ်နီၤ အယံာ်ယၤအဘူးအီၤဒုးဒီး ပတသ့ၣ်ညါဘၣ် တဲစီၤပၤ, အဃိဒီး ဘၣ်ဃးလၢလံာ်သ့တဘ့ၣ်မ့ၢ်လဲၤတၢၤလီၤဝဲဒၣ်လၢနထံကျိပူၤဒုး ဂ့ၤဝဲကဒိၣ်ကဲနၤ, ပှၤတၢ်တဲဝဲဒၣ်န့ၣ် လံာ်သ့အိၣ်တဘ့ၣ်ယဲနီၤ စီၤပၤန့ၣ် ဒီးဖဲဖဲလီၤဒုးဒီး ဘၣ်ဃးလၢလံာ်သ့တဘ့ၣ်အီၤန့ၣ် ဘၣ်ဒီးဒုးတၢ်ကဟ့ၣ်အူကဟ့ၣ်ဖးအီၤတမံၤယၤဒီးနီၤ, ဒီးလီၤစီၤပၤတဲအၢ ဂ့ၤလံ တဲဝဲနီၤ ပျဲၢ်ဧၢ, မ့မ့ၢ်ဒ်သိးနတၢ်တဲဒုး တဘၣ်နၤဘၣ် တဲဝဲနီၤ, တမံၤတမံၤဒီးနသုးကျဲၤကယၤ တဲဝဲ, တဲဝဲဘၣ်န့ၣ်ဘၣ် တဲဝဲစီၤပၤ ယကသုးကျဲၤကဒါဝဲ ပှၢ်တဘျီန့ၣ်နီၤ, ဘၣ်ဃးလၢအဝဲဒၣ် က ကစီၤပၤပျဲၢ်ခီၣ်ထံးန့ၣ် ကတဲာ်ကတီၤထီၣ်ဝဲဒၣ်ချိၣ်တဖျၢၣ်န့ၣ်နီၤ, ပာ်လီၤဝဲဒၣ်လၢကုပူၤန့ၣ် လၢဃးပူၤန့ၣ်နီၤ. ဃးတမ့ၢ်လၢဃးဖးဒိၣ်ဃးဝံလၢ်ဒိၣ်မးအီၤ, ဆံးဆံးဖိလီၤ ဒ်သိးတဒီးဖိန့ၣ်မး, ဒ်သိးဒီးလံာ်တဘ့ၣ်လၢကၠီၤဝဲကန့ၢ်အဂီၢ်န့ၣ် ဒီးချိၣ်တဖျၢၣ်နီၤ. ပှၤမ့မ့ၢ်လၢချိၣ်တဖျၢၣ်န့ၣ် ဝဲဘိၣ်ဝဲဒၣ်ဒီး ဝဲဒၣ် ချိၣ်ဖးဒိၣ်အမိၢ်အနံၣ်ဂီၤဂီၤတဘ့ၣ်နၤ, ဒီးဘိၣ်ဝဲဝံၤပာ်လီၤဝဲလီၤဒီး ပှၤလဲၤဘျးထီၣ်ဒၣ်လၢလံာ်သ့လိၤန့ၣ်နီၤ. ဘျးလံာ်သ့လိၤလီၤ တဲဝဲလံာ်သ့ဖိနီၤ, ကွၢ်လၢချိၣ်ဖးဒိၣ်တဖျၢၣ်အံၤန့ၣ်နီၤ အဘူးအကါန့ၣ်နီၤ ကလီၤဖဲလဲၣ်တတီၤန့ၣ် တဲဝဲ, လဲၤတၢၤလီၤလဲၤပာ်လီၤအီၤ တဲဝဲ. ဖဲလီၤဒီးဘၣ်ဃးလၢလံာ်သ့တဘ့ၣ်န့ၣ်တဘျီန့ၣ် ယူၤထီၣ်ဝဲန့ၣ်နၤဧၢ. ပှၤလံာ်သ့တဘ့ၣ်န့ၣ် ယူၤထီၣ်ဘျီန့ၣ်နီၤ တၢ်တဲဝဲဒၣ်လံာ်သ့တဘ့ၣ်န့ၣ် လဲၤယူၤ လဲၤယူၤလဲၤယူၤနၤ, လဲၤယူၤဝဲဒၣ်လၢ ကစီၤပၤအဝ့ၢ်ခံလီၤတကပၤနီၤ လၢထံကျိနီၤ. ပှၤလဲၤတုၤဝဲထံကျိလီၤန့ၣ်နီၤ ဘၣ်ဃးလၢလံာ်သ့တဘ့ၣ်န့ၣ် လဲၤပာ်လီၤဝဲဒၣ် ချိၣ်ဖးဒိၣ်တဖျၢၣ်န့ၣ်လၢထံကျိပူၤနီၤ. ဘၣ်မနုၤလဲၣ် ပှၤမၤဝဲဒီးကုလၢအပ့ၤအဃိန့ၣ်န့ၣ်နီၤ ဃးလၢအပ့ၤအဃိန့ၣ်န့ၣ် ဘၣ်ဃးလၢချိၣ်တဖျၢၣ်န့ၣ် တလီၤတဲာ်လၢထံခံဒါဘၣ် တၢ်တဲဝဲ, ထီၣ်ဖီလၢလီၤထွံက့ၤဝဲန့ၣ်နီၤ. ဖဲအလီၤထွံဆၢကတီၢ်န့ၣ်န့ၣ်နီၤ ပကတဲဝဲဒၣ်လၢကစီၤပၤအမါနၤ. တၢ်လၢကစီၤပၤအမါတဂၤန့ၣ်နီၤ ခီဖျိလၢကဲဝဲဒၣ်ပှၤကညီတဂၤလၢအတဂ့ၤတဝါဘၣ်နီၤ ဝံဒွးဝဲန့ၣ် ခီဖျိလၢကဲလၢပှၤကညီတဂ့ၤတဝါဘၣ်အဃိန့ၣ်န့ၣ်နီၤ တၢ်တဲဒၣ်ဘၣ်ဃးလၢကစီၤပၤဒီး ပှၤတအဲၣ်ဒိးပျိးနုာ်ဝဲဒၣ်အမါလၢအဝဲ လၢပူၤလ့ပူၤယံၢ်ဘၣ်နီၤ. နာ်က့သ့ၣ်န့ၣ် ဘၣ်ဃးလၢပှၤဒူဖိသဝီဖိန့ၣ်နီၤ ဟဲကိးပသူ ဟဲကိးပတီၤန့ၣ်နၤ, တဲဝဲစီၤပၤဧၢ, နမါန့ၣ်နီၤ ကဲထီၣ်ဝဲဒၣ်တၢ်ကိၢ်တၢ်ဂီၤလၢပဒူပသဝီ လၢနခူနဝ့ၢ် တဲဝဲပျိဃာ်အီၤ ပျိဃာ်အီၤ. ပှၤပှၤဒူဖိသဝီဖိဟဲတဲအါအါအါလီၤဒီး ဘၣ်ဃးလၢကစီၤပၤန့ၣ်မၤတဘၣ်လၢၤဘၣ်နၤဘျီန့ၣ် တုၤမ့ၢ်လၢကစီၤပၤမၤတဘၣ်လီၤဒီး ကစီၤပၤတဲကဲ အမုၣ်ပှၢ်ဧၢနီၤ, တဘျီညါဒုးတဲမၤတဘၣ်ဘၣ် တဲဝဲ နၤဒီးနကဘၣ်အိၣ်လီၤဝဲဒၣ်လၢလ့ကိပူၤ ဒ်သိးဒီးဝံၤလၢအဒွးတၢ်တတီဘၣ်တလိၤဘၣ်တဂၤန့ၣ်လီၤ တဲဝဲ. အမါဒီးတဲအီၤဒီးဖုပှၢ် ဒီးပာ်ပှၤကဲန့ၣ်တဂ့ၤဒီး တဲဝဲနီၤ, ပဝဲဒီးပနီၢ်ပိာ်မုၣ် တဲဝဲ ပအိၣ်မ့ၢ်အိၣ်လၢတၢ်ခံးနၤ တၢ်နးအကျါဒီး ပပျံၤတၢ်ပပှ့ၤတၢ်က့ၤ တဲဝဲ. ဖုပှၢ်ဧၢ ဒီးလၢညါခါဒီး နတဲမုာ်နကအဲၣ်ယၤ နကွံယၤနီၤ, နကသံဃုနမူဃုဒီးယၤ တဲဝဲ တမံၤဂ့ၤတမံၤဂ့ၤန့ၣ်နီၤ, နကပျၢ်န့ၢ်တၢ်ကမၣ် ဒီးတဲဝဲ တဘျီညါဒီးနကမၤယဲလဲၣ် တဲဝဲ. တဲဝဲမုၣ်ပှၢ် မၤတဘၣ်ဘၣ် တဲဝဲ ဘျီညါန့ၣ်နီၤ, သံဂ့ၤမူဂ့ၤဒုး ပှၤဘၣ်ဒီးဒုးအဲၣ်နၤတဘူၣ်လၢၤဘၣ် တဲဝဲ. ယကပျိနၤလၢလၢဖးဒိၣ်ကိးပူၤလီၤ. ဖဲလီၤတဲမိၢ်ကမၣ်ယၤ လဲၤပျိနုာ်ယမါလၢလၢကိးပူၤန့ၣ် တဲဝဲ, လဲၤဒုးအီၣ်မ့ၤတနံၤတဘျီတနံၤဘျီကဲလံ တဲဝဲ. နီၢ်ပှၤကၢ်န့ၣ် ပကဘၣ်ပာ်သံအီၤယဲလီၤ တဲဝဲ. မိၢ်ကမၣ်ယၤန့ၣ် မူထီၣ်န့ၣ် မူထီၣ်လီၤဒီး ပှၤလဲၤပာ်ဝဲဒၣ်န့ၣ်, ပှၤလဲၤပာ်ဝဲဒုး ပှၤလဲၤပာ်ဝဲတတီၤဃီလၢအဝဲဒၣ် အဝံၤလၢအဒွးတၢ်တီတီတၢ်န့ၣ် ပှၤလဲၤပာ်လၢလ့ကိပူၤန့ၣ်နီၤ. ပှၤလဲၤပာ်ဖဲန့ၣ်ဝံၤလီၤဒီး စီၤပၤက့ၤအိၣ်ဝဲကဲန့ၣ်နၤဧၢ. ပှၤပကတဲကဒါလၢ ချိၣ်ဖးဒိၣ်တဖျၢၣ်န့ၣ်နီၤ, ချိၣ်ဖးဒိၣ်တဖျၢၣ်န့ၣ် တၢ်တဲဝဲလီၤထွံဒီးလီၤထွံ, လီၤထွံဒီးလီၤထွံနၤ. ပှၤလီၤထွံတၢ်န့ၣ်ဘၣ်ထံကျိတဘိဒုး ဖးထီဖးယွဲၢ်နၤဧၢ ထံကျိဘိ လီၤဝဲဒၣ်န့ၣ်န့ၣ်နီၤ ကတ့ၤတၢ်ဝဲဒၣ်လၢတနွံညါနၤဧၢ. တုၤမ့ၢ်လၢကတ့ၤတၢ်လၢတနွံလီၤန့ၣ်နီၤ တၢ်တဂီၤန့ၣ် ပှၤနၤ ချိၣ်ဖးဒိၣ်တဖျၢၣ်န့ၣ် လီၤဝဲန့ၣ်န့ၣ် လီၤတုၤဝဲဒၣ်လၢ ဒီးတကးတနီၤနၤဧၢ. လၢတုၤလၢဒီးတကးတနီၤန့ၣ် ပှၤဝဲတၢ်န့ၣ်အိၣ်ပတုာ်ဝဲဖဲန့ၣ်နီၤ. ဒီးတကးတနီၤတဖျၢၣ်န့ၣ်န့ၣ် ဒီးအီၣ်ဝဲဒၣ်ဒံၣ်ဒီးအီၣ်ဝဲဒၣ်ညၣ် တၢ်တဲဝဲ ဆွဲၣ်ဖိတကံၤဖိသဲးနီၤ. ဒီးဖဲလီၤဒီး လီၤဒီးကတၢ်ဖဲလီၤဒီး ပှၤမုၢ်ဝါလီၤဒီး ဘၣ်ဃးလၢ ဒီးတကးမုၢ်ဝါ ခိၣ်သၣ်ဃံဆူဝါ ဟၢတဒုနၤ ဟဲမၤဝဲတီၤကျီ တီၤကျီ တီၤကျီနၤဧၢ, ယီၤလီၤဟီၣ်ခိၣ်န့ၣ် ထီ ထီ ထီန့ၣ်နၤ ဟီၣ်ခိၣ်ဘိကဟိဘိကဟိနၤဧၢ. အိၣ်ဟဲဝဲတုၤလၢအတနီၤလီၤဒီးကွၢ်ဝဲအ့ၣ် ဒ့ၣ်ဖိညၣ်ဖိလဲၤလဲၣ်မ့ၢ်တနံၤညါဃိနၤ, ဝဲကွၢ်လၢအတနီၤကပၤန့ၣ်အ့ၣ် ထံၣ်ဝဲဒၣ်လၢ ဒ်သိးဒီးဃးဖိဆံးဖျၢၣ်နၤဧၢ. ဒီးလၢကိးပူၤန့ၣ် ထံၣ်ဝဲဒၣ်ဒ်သိးဒီး နံၣ်ဖိယယၢ် ဂီၤဂီၤဖိတဘ့ၣ်နီၤ အတၢ်ဖျါ လီၤဒီး ကွၢ်တၢ်လီၤဆီလၢတၢ်ခါ ဖဲလီၤအဝဲထုးထီၣ်က့ၤဝဲတနီၤန့ၣ် ထုးထီၣ်တနီၤလီၤဒီး ပာ်ဃုာ်ဝဲဒၣ်ဒီး ဃ့ဖျၢၣ်န့ၣ် အဝဲကုအဖျၢၣ်န့ၣ် အဝဲပာ်ဃုာ်လီၤန့ၣ်နီၤ ဝဲဘှၣ်လီၤကွၢ်ဝဲဒၣ် နံၣ်တဘ့ၣ်န့ၣ်ဃဲနၤ, ဝဲဘှၣ်လီၤကွၢ်ဝဲဒၣ်နံၣ်တဘ့ၣ်လီၤန့ၣ်နီၤ ထံၣ်ဝဲဒၣ်လၢချိၣ်တဖျၢၣ်နၤ, ပူချိၣ်ဖျၢၣ်ဒီးတပြံပြံဘၣ်နၤဧၢ. ပှၤတဘျီဒီးဝဲသူၣ်ခုသးခုနၤ ဒီးအဝဲတၢ်အံၤဒုးကဘၣ်အီၣ်ဝဲဘၣ်ဒီး က့ၤမ့ၢ်တုၤဒုးကဖီဒၣ်နၤ. ဖဲလီၤဒီးဘၣ်ဃးလၢ ဒီးတကးမုၢ်ပှၢ်န့ၣ် ကၠီထီၣ်ဝဲဒၣ်ဒ့ၣ်ဖိညၣ်ဖိနီၤ, ကၠီ ကၠီထီၣ်ဝဲဒၣ်ဒီးကုၢ်ဖိဘျၢၣ်န့ၣ်လီၤဒီးက့ၤဝဲနၤ, အဝဲက့ၤ က့ၤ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 ဝဲတတီၤလီၤ ပှၤက့ၤဝဲတုၤလီၤနၤ, က့ၤဝဲတုၤလီၤန့ၣ်နီၤ အဝဲမၤကဆီက့ၤ မၤကဆီက့ၤဝဲဒၣ်ဒ့ၣ်ဖိညၣ်ဖိဒုနၤ ပှၤဒီးတကးဒုဒု အီၣ်တၢ်ကဆှဲကဆှီလီၤနီၤ, အဝဲပၢၢ်က့ၤဝဲဒၣ်ဒ့ၣ်ဖိညၣ်ဖိသ့ၣ်တဖၣ်န့ၣ် အအ့ၣ်ဆံၣ်ဝံၤလီၤန့ၣ်နီၤ အဝဲကလဲၤဖီၣ်န့ၢ်ဝဲဒၣ်ချိၣ်ဖျၢၣ်န့ၣ်နၤဧၢ, အဝဲကလဲၤဖီၣ်န့ၢ်ချိၣ်ဖျၢၣ်န့ၣ်ဒီး အဝဲဘှၣ်လီၤဝဲချိၣ်ဖျၢၣ်န့ၣ်န့ၣ်နီၤ တၢ်တဲဝဲဒၣ်န့ၣ် ပှၢ် အဝဲကွၢ်ဝဲထံၣ်န့ၣ်န့ၣ်နီၤ ဒီးချိၣ်တဖျၢၣ်ဒီးပှၢ်နၤ အီၣ်တဘူၣ်အီၣ်တလီၤလၢၤလဲၣ်နီၤ ချိၣ်ဖျၢၣ်အံၤဒီးမ့ၢ်အဂ့ၤတၢ်ဒုနၤ, ဒီးတကးဒံးဘၣ်န့ၣ်နီၤ လၢချိၣ်ဖးဒိၣ်ဖျၢၣ်န့ၣ် ဘၣ်ဃးလၢဒီးတကးတဒုအံၤဖီၣ်ထီၣ်ထံအီၤန့ၣ်နီၤ နၢဘၣ်ဝဲဒၣ်လၢပှၤကူပှၤကညီကၠိနၤ ပၢ်တဘျီန့ၣ်နီၤ ဒီးတကးမုၣ်ပှၢ်တဒုန့ၣ်နီၤ ကဲဝဲဒၣ်ဒီးတကးမုၣ်ပှၢ်လၢဝဲဒၣ်န့ၣ် တအီၣ်ပှၤကူပှၤကညီအဖံးအညၣ်ဘၣ်နီၤ, ဒီးတုၤမ့ၢ်လၢနၢဝဲဒၣ်ပှၤကူပှၤကညီကၠိလီၤဒီးပှၤဝဲဒၣ်န့ၣ် ပာ်လီၤဝဲဒၣ်အသးလၢ ကကွၢ်ထွဲက့ၤဝဲဒၣ်ချိၣ်ဖးဒိၣ်တဖျၢၣ်လီၤနီၤ. ဒီးဖဲလီၤဒီးအဝဲဖီထီၣ်မ့ၤဖီထီၣ်ထံနီၤ, အဝဲဖီထီၣ်က့ၤဒ့ၣ်ဖိညၣ်ဖိန့ၣ်နၤ, ဖီထီၣ်က့ၤဝဲဒၣ်ဒ့ၣ်ဖိညၣ်ဖိတတီၤဖိလီၤဒီး ပှၤဘၣ်ဃးလၢအဝၤဖုသးပှၢ်န့ၣ် ဟးက့ၤယလီၤနၤဧၢ, ဟးက့ၤ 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 ဟးက့ၤဝဲတတီၤလီၤ ပှၤဟးက့ၤတုၤနၤ, ဟးက့ၤတုၤန့ၣ်နီၤ အတၢ်နၢလၢပှၤကူပှၤကညီကၠိဝဲ, တဘျီန့ၣ်န့ၣ်နီၤ ဖုသးပှၢ်န့ၣ်တဲဖဲလဲၣ်နၤတၢ်ဖံး ဝ့ၢ် နမၤတၢ်တခါအံၤကလဲၣ် တဲဝဲတၢ်ဖံးဧၢ, တၢ်နၢမးလၢခံသီပှၤသီလဲၣ် တဲဝဲ, မိၣ်သးအီၣ်မးလဲၣ် တဲဝဲတၢ်ဖံး, ဒီးတဘျီန့ၣ် အမါန့ၣ်တဲအီၤဒီးတၢ်ဖုဧၢ တဲဝဲ, ဟးတဲဒၣ်ကဲန့ၣ်တဂ့ၤ တဲဝဲနီၤ, ခဲကဲဒုး တဲဝဲတၢ်ဖုဧၢ, ယလဲၤကွၢ်တနီၤန့ၣ်နီၤ, ယဟဲက့ၤကၠီဝဲဒၣ်ဘၣ်ဃးလၢချိၣ်တဖျၢၣ်လီၤ တဲဝဲ ချိၣ်ဖးဒိၣ် တဲဝဲ ချိၣ်ဖျၢၣ်အံၤန့ၣ်, ဒီးအကၠိဒုးနၢလၢပှၤကူပှၤကညီ တဲဝဲတၢ်ဖုဧၢ, အဃိဒီးပတအီၣ်ဘၣ် တဲဝဲတၢ်ဖု ဘၣ်မနုၤလဲၣ်, ပဝဲဒၣ်အံၤန့ၣ်နီၤ ပတအီၣ်ပှၤကူပှၤကညီဘၣ်, တၢ်မ့ၢ်နၢလၢပှၤကူပှၤကညီကၠိန့ၣ် တဲဝဲပတအီၣ်ဘၣ်, အဃိန့ၣ်နီၤ ဘၣ်ဃးလၢအဝဲဒၣ်ချိၣ်ဖးဒိၣ်တဖျၢၣ်န့ၣ်န့ၣ် ပတအီၣ်ဘၣ် တဲဝဲတၢ်ဖုဧၢ, ပှၢ်ဖဲလီၤဒီးဘၣ်ဃးလၢတၢ်ဖုန့ၣ်နီၤ တဲဝဲဒီးတၢ်ဖံး, ပှၢ်ဒီးမ့မ့ၢ်ကကဲန့ၣ်ဒီး တဲဝဲတၢ်ဖံးဧၢ, အဝဲအဲၣ်ဒိးထံၣ်နၤချိၣ်ဖျၢၣ်န့ၣ် တဲဝဲ, ဖဲလီၤဒီး တၢ်ဖံးန့ၣ်တဲအီၤဒီးသ့ၣ်ညါ တဲဝဲတၢ်ဖု ဒီးလဲၤကွၢ်မး တဲဝဲ, ယပာ်ဖဲတၢ်ကပာ်ထံးန့ၣ်လီၤ တဲဝဲ, ပှၢ်ဖဲလီၤဒီးဘၣ်ဃးလၢဒီးတကးသးပှၢ်ဒ်န့ၣ် အဝဲလဲၤဝဲန့ၣ်နၤ, ဝဲလဲၤဝဲဒီးထံၣ်ဝဲချိၣ်ဖးဒိၣ်ဖျၢၣ်ပှၢ်တၢၢ်နၤ ချိၣ်ဖျၢၣ်တပြံပြံဘၣ်, လၢအတၢ်အိၣ်မူပူၤန့ၣ် အဝဲတထံၣ်ဘၣ်ဝဲဒၣ်ချိၣ်ဖးဒိၣ်ကကဲနီတဘျီဘၣ် တၢ်တဲဝဲ, ဒီးတဘျီန့ၣ်န့ၣ်နီၤ ပှၢ်ဝဲသူၣ်ခုသးခုသူၣ်ဖှံသးညီလီၤ, နီၢ်တဲဝဲဒီးတၢ်ဖံးမ့ၢ်ကဲန့ၣ် နတၢ်ဖီဖီတဲအီၤဝံၤလံ, ဝံၤလံတၢ်ဖုလိၣ်ကိၢ်လိၣ်ဂီၤဘၣ် ဘၣ်ဃးလၢမ့ၤဖိထံဖိန့ၣ်, ဒီးဖဲဖဲန့ၣ်တဘျီန့ၣ်န့ၣ်နီၤ ဘၣ်ဃးလၢဒီးတကးသးပှၢ်ခံဒုန့ၣ် အီၣ်ဝဲမ့ၤအီၣ်ဝဲထံန့ၣ်နီၤ, အီၣ်မ့ၤအီထံဒီးအီၣ်တဲတကိး အီၣ်တဲတကိးဝဲတတီၤဖိဒီးပှၢ်နၤ, အီၣ်မ့ၤအီထံဒီးဝံၤက့လီၤ, တုၤမ့ၢ်လၢအီၣ်မ့ၤအီထံဝံၤလီၤန့ၣ်နီၤ အသုခံဂၤန့ၣ်ဒီး တီလီၤဒီးမံ မံဝဲဒၣ်တုၤလၢမုၢ်ဝါထီၣ်ဘျီန့ၣ်နီၤ, တၢ်တဲဝဲဘၣ်ဃးလၢဒီးတကးခံဒုန့ၣ်နီၤ ဖဲးအီၣ်ဝဲခုးဖဲးအီၣ်ဝဲသံၣ်ယ့ၣ် တမၤအၢမၤသီတမၤနးဝဲဒၣ် ပှၤကူပှၤကညီယ့ၣ်ဘၣ် တၢ်တဲဝဲဒီးတကးခံဒုန့ၣ်နီၤ, ဒီးကၠီထီၣ်ဝဲဒၣ်ဒီးဃဲၤဂၤဘ့ၣ်ဂၤဘ့ၣ်ဘျီဒီးလဲၤဝဲဒၣ်လၢခုးလဲၤဝဲဒၣ်လၢသံၣ်န့ၣ်နီၤ, ပှၢ်ဒီးတကးဒီမါဝၤခံဒု တၢ်တဲဝဲလဲၤလၢခုးလၢသံၣ်အလီၢ်ခံန့ၣ် ဘၣ်ဃးလၢချိၣ်ဖးဒိၣ်ဖျၢၣ်န့ၣ်နီၤ တၢ်ကဲဝဲဒၣ်တၢ်သူတၢ်ပှဲၤ ကဲဝဲဒၣ်ပှၤကူပှၤကညီနီၤ, အဃိန့ၣ် တဘျီန့ၣ် လိၣ်ကဲထီၣ်က့ၤဝဲဒၣ်အသးန့ၣ်လၢအဝဲ ပှၤကညီန့ၣ်, လိၣ်ကဲထီၣ်အသးလၢပှၤကညီလီၤန့ၣ်နီၤ ကဲဆၢထၢၣ်ဖီအီၣ်တ့အီၣ် မ့ၤဖိထံဖိသ့ၣ်မုၣ်ဒ့ဝၣ်မုၣ်ဒ့အိၣ်သ့ၣ်တဖၣ်န့ၣ်န့ၣ်နီၤ လဲၤမၤန့ၢ်ဝဲ ဘၣ်ဃးလၢထံဖိနိဖိတပှဲၤဘၣ်န့ၣ် လဲၤဒ့ၣ်ဝဲမၤ ခွဲသိၣ်ခွဲပျီက့ၤဟံၣ်ခီၣ်ထံး ခွဲသိၣ်ခွဲပျီက့ၤဟံၣ်ပူၤခဲလၢာ်ကၠီပျီနၤဧၢနၤ, ပှၢ်ပိာ်ခွါဖိ တၢ်တဲဒိတၢ်ဂ့ၤမးနၤ, မၤပျီက့ၤဝဲ ဖီမ့ၤဖီထံဝံၤလီၤဒီးပှၢ်နၤ, ဝဲက့ၤအိၣ်ကဒါဝဲဒၣ်လၢချိၣ်ဖးဒိၣ်အကိာ်ပူၤန့ၣ်, က့ၤအိၣ်ကဒါလၢချိၣ်ဖးဒိၣ်အကိာ်ပူၤလီၤန့ၣ် တၢ်တဲဝဲဒၣ်ဘၣ်ဃးလၢဒီးတကးဒီမိၢ်ဖးခံဒုနၤ, ဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤဝဲဘူးကတုၤလၢအဟံၣ်န့ၣ်နၤ, ဝ့ၢ် နၢဘၣ်ဝဲဒၣ်ကသူဖိဟီၣ်ဘီၣ်ဖိတခါအါလၢ်လၢ်လၢ်နၤ, သူၣ်ကၢ်သးလီၤဘဲရၤလံနၤ, ဖဲလီၤန့ၣ်အမါန့ၣ်တဲအီၤဒီးဖုပှၢ်, ပအိၣ်ဒီးတမ့ၢ်ဘၣ် တၢ်နၢတခါဒီးအဲၣ်ဒီး, ဟဲနၢဒ်လိၣ်မးလၢပဟံၣ်ဧါတဲဝဲ, ဒီးမတၤတဂၤဟဲဖီတ့အီၣ်န့ၢ်ပမ့ၤဖိထံဖိတဂၤဒီးလဲၣ်နၤ, အါတဲဝဲမုၢ်ပှၢ် သ့ၣ်ညါက့ၢ်ဘၣ်တဲဝဲတၢ်ဖံဧၢ ဒီးပက့ၤကွၢ်စၢ်တဲဝဲ, မ့မ့ၢ်လၢပဟံၣ်ပဃီဧါ မ့မ့ၢ်ဘၣ်ဒီး ပှၤလၢဟးဃုအီၣ်ဃးအီၣ်ဒီး ဟဲဖီတ့အီၣ်ဘၣ်ဖုးဖဲ တၢ်ဘၢၣ်စၢၤဒီးတဘူးတယံၤဒီးပဟံၣ်ပဃီဒီးနၢဃီသ့ၣ်ညါဘၣ်, က့ၤကွၢ်စးယါ, ဖ့လီၤဒီးက့ၤ, က့ၤက့ၤက့ၤဝဲတုၤလီၤဒီးအါ, ကွၢ်ဝဲဒၣ်ဟံၣ်ဖျါန့ၣ်န့ၣ်နီၤ ပျီရွှဲကလး, အမၢဒီးဖုဖါ ဒီးပစံၣ်လီၤဒီးပဟံၣ်ခီၣ်ထံးဘျၢၣ်ခဲယါဧၢဒီးတဲဝဲ, ဒီးနီၢ်ဖိမံၤဖိသ့ၣ်လၣ်အူဝဲလၣ်အူဒီး, ဒီးမၤကလီၤအံၤတဲဝဲ, တဘျီညါအပျီရွှဲမး, တဲဝဲမုၢ်ပှၢ်တၢ်ခါတၢ်လီၤဆီတဲဝဲ, လီၤက့ၤထီၣ်လၢဟံၣ်ပူၤ, က့ၤထီၣ်လၢဟံၣ်ပူၤကွၢ်ဒ်ဃီန့ၣ်နီၤ, အဟံၣ်ဘျၢၣ်န့ၣ်နီၤ တၢ်ဖိတၢ်လံၤအလီၢ်လၢအဝဲ ပာ်ဝဲတဘၣ်ဘၣ်သ့ၣ်တဖၣ်န့ၣ်န့ၣ်နီၤ, ဘၣ်ဃးလၢကျိဖးဒိၣ်န့ၣ် ပာ်ဘၣ်န့ၢ်က့ၤအီၤခဲလၢာ်ခဲဆ့နၤ, မၤကဆှီန့ၢ်ကီးဟံၣ်ကိးပူၤခဲလၢာ်ကၠီပျီဒီးကွၢ်ဝဲအံၤ အမါတဲဒီးဖုပှၢ်, ဒီးကလဲၣ်တဲဝဲ, နတၢ်ဒီးပဟံၣ်ဘျၢၣ်ဒီးမတၤဂၤဟဲမၤပျီထီၣ်လီၤတဲဝဲ, ဟံၣ်ဖလါတပျီ ဟံၣ်ကိးပူၤတပျီ, ဒီးတဲ, သ့ၣ်ညါဘၣ်တဲဝဲမုၢ်ပှၢ်, မၤမၤမၤတဲဝဲ, လဲၤဖီတၢ်လၢမံၤလၢထံအီၤတဲဝဲ လီၤဘဲဒိၣ်မးတဲမုၢ်ပှၢ်, တၢ်ဂ့ၢ်တၢ်ကျိၤဒုးပကကွၢ်ဃုသ့ၣ်ညါက့ၤလၢလီၢ်ခံတဲဝဲ, တဘျီန့ၣ်နီၤ ဘၣ်ဃးလၢအဝဲဒၣ် ဒီးတကးဖံပှၢ်န့ၣ်နီၤ အဝဲလဲၤလၢဖၣ်ကပူၤန့ၣ်, လၢဖၣ်ကပူၤဒီး, ဖၣ်ကပူၤမၤသးကလၢဒီး, ဘျီဒီးဖီၣ်ထီၣ်မ့ၤတပၢၤန့ၣ်နီၤ မ့ၤတပၢၤကိးဒံးဒီး, ဝဲအုၣ်ထီၣ်မ့ၤတပၢၤခိၣ်န့ၣ် မ့ၤမံ, အုၣ်ထီၣ်တပၢၤခိၣ်ဒီးတပၢၤမံ, ဟ့ၣ်အုၣ်ထီၣ်ကသူခိၣ်ဒီးကသူမံလၢနၤ, တဘျီန့ၣ်ဒုး အမါတဲအီၤဖုပှၢ် မ့ၤတမံလံ, တဲဝဲကသူတမံလံ, တဲဝဲ, နီၤ အဃိနုဘၣ်, မ့ၢ်မတၤဟဲဖီန့ၢ်ပှၤလဲၣ် တဲဝဲဖုပှၢ်ဧၢ, အိ အဝဲတဲအီၤ, တၢ်ဖံဧၢ, တသ့ၣ်ညါဘၣ် တဲဝဲတၢ်ပလဲၤခုးဒ်သိးသိး ဒီးတဲဝဲပတသ့ၣ်ညါဘၣ် တဲဝဲ, တၢ်ဖံဧၢ တဲဝဲ ဘျီဘျီန့ၣ် နီၢ်မၤဘၣ်နၤ, တဘျီလၢတၢ်သူၣ်ကၢ်သးလီၤဘဲပူၤဒီး, ဒီမါဝၤခံဂၤဒီးအီၣ်ဝဲဒၣ်မ့ၤဖိထံဖိနီၤ, အီၣ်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 ဝဲဝံၤလီၤဒီး တဲတကံၤတဲတကိးဝဲဒၣ်တၢ်နၤ, တဲဝဲဒၣ်တၢ်ဂ့ၢ်တၢ်ကျိၤလၢမတၤတဂၤဟဲဖီန့ၢ်အီၤမ့ၤဖိထံဖိလဲၣ်န့ၣ်နၤဧၢ, ပှၤတကျၢၤနီတဂၤဘၣ်, ဘျီန့ၣ်ဒီးအိၣ်ဝဲတုၤလၢမုၢ်ဟါလီၤဒီးတီၢ်လီၤဒီးမံကဒီးနၤ မံဘျီန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢ ဒီးတကးမုၣ်ပှၢ်ဖုပှၢ်န့ၣ် ဂီၤခီဒုးကဲဆၢထၢၣ်ဖီအီၣ်ဖီအီ, ဖီအီၣ်ဖီအီဝံၤလီၤဒီး ပှၤကၠီၤထီၣ်ဒီးဃဲၤဂၤဘ့ၣ်ဂၤဘ့ၣ်စံၣ်လီၤဒီးလဲၤကဒီးဝဲဒၣ်လၢအခုးလၢသံၣ်နၤ, လဲၤလၢခုးလၢသံၣ်န့ၣ်နီၤ လဲၤဝဲကျီဝဲဒၣ်အလီၢ်ခံန့ၣ် ဘၣ်ဃးလၢကျိဖးဒိၣ်န့ၣ် လိၣ်ကဲအီၣ်ကဒါသးလၢပှၤကူပှၤကညီဒီးလံနီၤ ကဲဆၢထၢၣ်ဖီအီၣ်တ့ၤအီၣ်န့ၢ်ကဒီးဝဲဒၣ် ဘၣ်ဃးလၢဖံဒီးတကးဖုဒီးတကးအမ့ၤဖိထံဖိဒီးလံနီၤ, ကဲဆၢထၢၣ်ဖီအီၣ်ဖီအီဝဲတတီၤဖိမံလီၤဒုဒီး ပကတဲလၢအဖုနီၤ, တဘျီန့ၣ်န့ၣ်နၤ ဘၣ်ဃးလၢအဝဲဒၣ် ကျိဖးဒိၣ်န့ၣ် အဝဲဒၣ်န့ၣ်က့ၤအိၣ်ကဒါဝဲဒၣ်လၢတၢ်ကိးပူၤန့ၣ်နီၤ, က့ၤအိၣ်ဒၣ်လၢတၢ်ကိးပူၤလီၤဒီး ဘၣ်ဃးလၢအဝဲဒၣ် ဒီးတကးဖံပှၢ်ခံဒုန့ၣ်ဒုးဟဲက့ၤဒီးလံနၤ, ဟဲက့ၤ ဟဲက့ၤ ဟဲက့ၤဝဲဒီး ဘူးကတုၤလၢအဟံၣ်ဒီး နၢဘၣ်ကဒီးဝဲဒၣ်ဘၣ်ဃးလၢတၢ်နၢမူတၢ်နၢဆှီတခါန့ၣ်ဒီးလံနၤ, နၢဘၣ်လီၤဒီးအဲၣ်ဒိးအီၤဒီးလီၤနၤဧၢ, ဒီးဟဲက့ၤတုၤလီၤဒီးကွၢ်ဒီးမ့ၤမံကသူမံဒီးနၤ, ပှၤမၤတဘၣ်ဘၣ်နၤ, နီၢ်ဒီမါဝၤခံဂၤဒီးမ့ၤမံကသူမံအီၤဒုဒီး သူၣ်ခုသးခုယ့ၣ်နီၤ, ဒီးဘိးဘၣ်ဖီအီၣ်ဖီအီကဲန့ၣ်မး, ဒီးမ့တမ့ၢ်ဘၣ်ဟီဒုဒီး ကဘၣ်ဖီအီၣ်ဖီအီန့ၣ် တၢ်ဆၢကတီၢ်လဲၤဒံး, ဒီးသူၣ်ကၢ်သးလီၤဘဲယ့ၣ်, နာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢအသုနီၢ်ဒီမါဝၤခံဂၤန့ၣ် မ့ၢ်မတၤဟဲဖီန့ၢ်အီၤမ့ၤ မတၤဟဲခွဲးန့ၢ်အီၤဟံၣ်ခီၣ်ထံး ခွဲးပျီန့ၢ်အီၤဟံၣ်ကိးပူၤလဲၣ်န့ၣ်နီၤ တသ့ၣ်ညါဝဲဘၣ် တၢ်တဲဝဲ, ပကတဲလၢအဖုနီၤ, ဒီးဘၣ်ဃးလၢကျိဖးဒိၣ်န့ၣ်န့ၣ် ဖဲဒီးတကးမုၣ်ပှၢ်ဖုပှၢ်ခံဒုန့ၣ် လဲၤဖဲခုးဖဲသံၣ်တဘျီလၢ်လၢ်န့ၣ် ဖီန့ၢ်ဝဲမ့ၤဖိထံဖိမးမးလီၤနီၤ. ဒီးတဘျီန့ၣ်န့ၣ် ပကက့ၤတဲကဒါဝဲဒၣ်လၢကျိဖးဒိၣ်အမိၢ်နီၤ. လၢကျိဖးဒိၣ်အမိၢ်တခီန့ၣ် တၢ်တဲဝဲဒၣ်န့ၣ် ပှၤအိၣ်ဝဲဒၣ်လၢလၢၢ်ပူၤလ့ပူၤန့ၣ်န့ၣ် တၢ်ဆၢကတီၢ်ဒုးပှၤယံာ်ထီၣ် ယံာ်ထီၣ်ဒီးဘၣ်ဃးလၢအီၤန့ၣ်နီၤ သူၣ်လီၤဘှံးသးလီၤဘှံးယ့ၣ်လီၤ တၢ်တဲဝဲ. ဒီးအဂၤတမံၤန့ၣ်နီၤ အိၣ်ဝဲဒၣ်တၢ်န့ၣ် ပှၤတၢ်ခံးယုၢ်ကလာ်လီၤ. အိၣ်ဝဲဒၣ်ဒီးဝံၤလၢဝဲဒၣ်ဒွးတၢ်တီအဲၣ်တၢ်တီတဂၤန့ၣ်နီၤ အဝဲအိၣ်ဝဲဖဲန့ၣ်နၤ အိၣ်ဒီးတဲတက့ၢ်တဲတကိးဝဲဒၣ်တၢ်န့ၣ်နၤ. နာ်က့သ့ၣ်ဒုးမ့ၢ်လၢကျိဖးဒိၣ်အမိၢ်န့ၣ်နီၤ သူၣ်ဆံးသးဆံးရၤမး ဘၣ်မနုၤလဲၣ်နီၤ ကဲဝဲဒၣ်ပိာ်မုၣ်ဧဲနီၤ ဘၣ်အိၣ်န့ၣ်နီၤ အီၣ်ဘၣ်မ့ၤဂီၤတဘျီဂီၤတဘျီလီၤ. လၢဟါန့ၣ်နီၤ တအီၣ်ဘၣ်ဘၣ်. နာ်က့သ့ၣ်ဒုးတၢ်ကိၢ်တၢ်ဂီၤဒုးတအိၣ်ထဲန့ၣ်တဘၣ်. ဘၣ်မနုၤလဲၣ်န့ၣ်နီၤ ခီဖျိလၢအဝဲဒၣ် ဝံအဝဲ အပျဲၢ်ခီၣ်ထံးလၢစီၤပၤပျဲၢ်ခီၣ်ထံးတဂၤန့ၣ်နီၤ တၢ်ဟဲကၠီၤခူသူၣ်န့ၢ်ဝဲဒၣ် ဝံအမ့ၤဖိထံဖိဒီး အဝဲဒၣ် ကျိဖးဒိၣ်အမိၢ် မ့ၤဖိထံဖိန့ၣ်မးမးလီၤ တၢ်တဲဝဲ. ဒီးမၤဝဲကန့ၣ် တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ တသီဘၣ်တသီန့ၣ်နီၤ ဒီးမ့မ့ၢ်လၢအဝဲဒၣ် ဝံတဂၤန့ၣ်န့ၣ်နီၤ ဖုဝံတဂၤန့ၣ်ဒီး မ့ၢ်ထံၣ်ဝဲဒၣ်ဘၣ်ဃးလၢချိဖးဒိၣ်အမိၢ်အသူၣ်ဆံးအသးဆံးဘျီန့ၣ်နီၤ ဟ့ၣ်ဂံၢ်ဟ့ၣ်ဘါဝဲနီၤ တဲဝဲဒၣ်လၢ ကဲနီၤ တၢ်လံၤမုၣ်ဧၢ တဲဝဲ နတလိၣ်ကိၢ်နတလိၣ်ဂီၤဘၣ် တဲဝဲ နတသံဘၣ်မး တဲဝဲ မုၢ်ကအိၣ်တနံၤန့ၣ်န့ၣ်နီၤ ဘၣ်ဃးလၢချိဖးဒိၣ်လၢကဲဝဲဒၣ်နဖိခွါန့ၣ်န့ၣ်နီၤ ကဟဲက့ၤမၤထူၣ်ဖျဲးက့ၤပှၤလီၤ တဲဝဲနီၤ ပကဘၣ်အိၣ်လၢတၢ်သူၣ်စူၤသးစူၤ တဲဝဲ တဲဝဲပတသံဘၣ်ဘၣ် တဲဝဲ အဃိန့ၣ်လိၣ်ကိၢ်လိၣ်ဂီၤဘၣ် တၢ်တဲအီၤ ပှၢ်ဖဲအဝဲဒၣ် ချိဖးဒိၣ်အမိၢ်န့ၣ်နီၤ သူၣ်မ့ၢ်ဆံးသးမ့ၢ်ဆံးတဘျီလၢ်လၢ်န့ၣ် အဝဲဒၣ်န့ၣ် တဲဆူၣ်ထီၣ်ဝဲဒၣ်ချိဖးဒိၣ်အမိၢ်န့ၣ် အသးန့ၣ်မးမးလီၤနီၤ. ဒီးဖဲန့ၣ်န့ၣ် ပကက့ၤတဲကဒါလၢချိဖးဒိၣ်နၤဧၢ ဒီးမ့ၢ်လၢချိဖးဒိၣ်အီၤန့ၣ်နီၤ ကိးနံၤကိးနံၤန့ၣ်နၤ ပှၢ်ဝဲဖီန့ၢ်ဝဲဒၣ် ဒီးတကးဒီမိၢ်ဖးခံဒုန့ၣ်န့ၣ်နီၤ အမ့ၢ်ထံမးမးလီၤနၤဧၢ. ပှၢ်အါနံၤအါနံၤလီၤဒီး ဘၣ်ဃးလၢဒီးတကးဒီမိၢ်ဖးခံဒုနၤ တၢ်တဂီၤန့ၣ်န့ၣ်နီၤ အဝဲစံၣ်လီၤဝဲဃဲကလးကလဲၤလၢခုးလၢသံၣ်န့ၣ်နီၤ. အဝဲစံၣ်လီၤဘျီန့ၣ်နၤ ဘၣ်ဃးလၢအမါန့ၣ် တဲဘၣ်ဝဲဒၣ်အဝၤန့ၣ် တဲဝဲတမ့ၢ်ဘၣ်တၢ်ဖု ဒီးတၢ်ဒီးမတၤတဂၤဟဲဖီန့ၢ်ပမ့ၤလဲၣ်နၤ ပအီၣ်အဘျုးအဖှိၣ်တဘၢဘၢတဲဝဲ ပတထံၣ်အကစူၤအကစၢ်ဘၣ်ယဲ ပှၤတဲ တၢ်ဖုတၢ်အံၤဒီး သးတမံလဲၣ် တဲဝဲမိၣ်သးထံၣ်မးလၢအကစၢ်နၤ. ပှၢ်ဖဲလီၤဒီးဘၣ်ဃးလၢဖုသးပှၢ်ဒီးတကးဒုန့ၣ်န့ၣ်နီၤ တၢ်ကူၣ်ထီၣ်နၤဧၢ ခိၣ်နူာ်ဖျဲးယဲနၤဘၣ်ဒီးအါဘျီအါဘျီလီၤဒီး တဲဝဲအါ တၢ်ဖံမ့ၢ်ကဲန့ၣ် ပကမၤကဲတဲဝဲ အံၤ ပကလဲၤတကၢလီၤတဲဝဲအံၤ ပကအိၣ်ဖဲလီၤတနံၤညါ ပကအိၣ်ဖဲလီၤန့ၣ်နီၤ ပကခိးကွၢ်ထံၣ်တဲဝဲ မ့ၢ်မတၤတဂၤဟဲဖီန့ၢ်ပမ့ၤပထံလဲၣ်န့ၣ် ပကခိးကွၢ်တထံၣ်တဲဝဲ. ဒီးဖဲလီၤဒုဒီး အမါန့ၣ်တဲအီၤ တဲဝဲဖုပှၢ် ပှၤတၢ်တကွဲးဒုကဲနၤတဲဝဲ မၤထံၣ်မၤထံၣ်တဲဝဲ. ဒီးတဘျီန့ၣ်န့ၣ်နီၤ ဘၣ်ဃးလၢဒီးတကးမုၣ်ပှၢ်ဒီးတကးဖုပှၢ်န့ၣ် တဘျီန့ၣ်န့ၣ်နီၤ အသုခံဂၤန့ၣ်န့ၣ် အိၣ်ခူသူၣ်ဝဲလၢအဟံၣ်ခိၣ်ဟံၣ်ဃၢၤနီၤ အိၣ်ခူသူၣ်ဝဲလီၤဒုဒီး အိၣ်ခိးကွၢ်ဝဲဒၣ်ဃဲဃဲနၤဧၢ လၢဟံၣ်ပူၤန့ၣ် အိၣ်ခိးကွၢ်တၢ်တတီၤဖိလီၤ ပှၤလၢအပာ်ဝဲဒၣ်ချိဖးဒိၣ်လီၢ်နၤဧၢ. ဝဲပာ်ဝဲဒၣ်ချိဖးဒိၣ်လီၢ်န့ၣ်န့ၣ်နီၤ တဘျီန့ၣ် ဟဲဖျါထီၣ်လၢ အဝဲ ပှၤပိာ်ခွါတဂၤနၤဧၢ. ပှၤပိာ်ခွါဒုးဖိသၣ်ခွါလိၣ်ဘိထီၣ်သီဒိၣ်တၢ်ဂ့ၤဒိၣ်တၢ်ဝါနၤတကူတကၤန့ၣ် ပှၤဂဲၤဆၢထၢၣ်ဘျီန့ၣ်နီၤ အဝဲန့ၣ် ဖီထီၣ်မ့ၤဖီထီၣ်ထံနီၤ ဖီထီၣ်မ့ၤဖီထီၣ်ထံဝံၤလီၤဒီး ခွဲသိၣ်ခွဲပျီက့ၤဝဲဟံၣ်ပူၤဃီပူၤန့ၣ်နၤ. ပှၤတဘျီန့ၣ်ဒုးဘၣ်ဃးလၢ ဖုဒီးတကးဒီးဖံဒီးတကးန့ၣ်ဒုးအ့ဒီး ကွၢ်ဝဲဒၣ် ဒီးတၢ်လံၤခွါတဂၤဒီးမ့ၢ်အသူၣ်ဂ့ၤအသးဝါဒီးမ့ၢ်အလီၤအဲၣ်လီၤကွံတၢ်လံနၤ. တဘျီန့ၣ်မ့ၢ်လၢချိဖးဒိၣ်အီၤန့ၣ် အဝဲဖီအီၣ်မ့ၤဖီအီထံဝံၤ ခွဲသိၣ်ခွဲပျီတၢ်ဝံၤလီၤဒီး ကွၢ်ဝဲဒၣ်လၢထံန့ၣ်နီၤ ထံတအိၣ်အါအါလၢၤဘၣ်ဘျီန့ၣ် ဘၣ်ဃးလၢချိဖးဒိၣ်န့ၣ် ဝံထီၣ်ဝဲဒၣ်ထံတၢၢ်န့ၣ် ဝံထီၣ်ဝဲဒၣ်ထံတၢၢ်ဘျီန့ၣ် တဘျီန့ၣ်ဒီး အဝဲလဲၤလီၤဝဲဒၣ်လၢထံကျိနံၤန့ၣ်နီၤ. လဲၤလီၤလၢထံကျိနံၤဘျီဒုဒီး မ့ၢ်ဝဲလဲၣ်နၤ ဘၣ်ဃးလၢဒီးတကး ဖုပှၢ်ခံဒုန့ၣ်န့ၣ် လီၤကွၢ်လီၤသးမဲာ်ယၢ်ခီယၢ်ခီလီၤ တဲဝဲအါ တၢ်ဖု က့ၤလၢဒဲးအီၤ က့ၤလၢဒဲးအီၤ တဲဝဲမူၣ်ကဲၤဒံး တဲဝဲခဲန့ၣ် ပကထိၣ်အူက့ၤဘၣ်ဃးလၢအဝဲဒၣ် ချိဖးဒိၣ်အကုထံၣ်တဲဝဲ ပှၤမ့ၢ်မးတၢ်လံၤခွါတဂၤ ဖီန့ၢ်ပမ့ၤပထံဒီး ပအဲၣ်ဒိးထံၣ်ကစူၤကစၢ်ယဲတဲဝဲ အဃိန့ၣ်ကဲ ပက့ၤအီၤက့ၤအီၤ ဘျီဒီးတကးဖါတံၢ်ခံဒုက့ၤစံၣ်ကူကၤကူကၤကူကၤ က့ၤထီၣ်လၢဟံၣ်ပူၤခရူၣ်ဖီန့ၢ်ဝဲဒၣ်ချိဖးဒိၣ်အကုန့ၣ် ဖီန့ၢ်ချိဖးဒိၣ်အကုလီၤဒီး ထွံန့ၢ်ဝဲဒၣ်လၢမူၣ်ပူၤကွံာ်ကဲဝဲန့ၣ် ကဲလီၤဒီးဘျီအတၢ်နၢဃိနၤ အတၢ်နၢဃိလီၤဒီး တၢ်နၢဃိန့ၣ် မူၣ်လုၢ်န့ၣ် ဒ်လီၤဝဲဒၣ်လၢ ချိဖးဒိၣ်အအိၣ်န့ၣ်နီၤ ဒ်လီၤလၢချိဖးဒိၣ်အိၣ်ထံဃီ မၤဘၣ်ဘၣ် ချိဖးဒိၣ်နၢဘၣ်ဝဲဒၣ် အကုကၠိန့ၣ်နီၤ နၢဘၣ်ဝဲဒၣ်အကုကၠိဘျီဒီး ချိဖးဒိၣ်န့ၣ်နီၤ နၢဝဲတၢ်တခါဒီး ပှၤဝဲဒၣ်ယကုနၤ ပှၤကဘၣ်ဒွဲၣ်အူအီၣ်ယကု ဒီးဟးက့ၤစံၣ်လီၤ တလဲၤဒၢၣ်ထံလၢၤဘၣ် ဟးက့ၤစံၣ်ဖျိဖျိဖျိ ဟးက့ၤစံၣ်တုၤလီၤဒီး ထီၣ်လၢဟံၣ်ပူၤထံၣ်ဝဲဒၣ်လၢဖံဒီးတကးဖုဒီးတကး ဖဲလီၤဒီး ပှၤတဲဝဲဒီးဖဲလဲၣ် တဲဝဲဖံဖုဧၢ တဲဝဲ ဒီးနဒွဲၣ်အူအီၣ်က့ၤလၢယကူယကၤလဲၣ် တဲဝဲ ပှၤတဲဝဲ ယအိၣ်လၢတၢ်ချၢအိၣ်တမုာ်ဘၣ် တဲဝဲ ဖံဧၢဖုဧၢ ဖံဧၢဖုဧၢ ယအိၣ်လၢတၢ်ချၢအံၤန့ၣ်နီၤ ကလံၤသီၣ်ဂီၤတဘၣ်ယၤဘၣ်ယၤတမုာ်ဘၣ် တဲဝဲ တၢ်ဖု တၢ်ဖံဧၢ တဲဝဲဒီး အဝဲနဆိၣ်အူအီၣ်က့ၤလၢ အဝဲ ယဆ့ကူဆ့ကၤလၢ ယယၣ်ဘၣ်လဲၣ် တဲဝဲ ဖံဒီးတကးဖုဒီးတကးတဲအီၤဒီး တၢ်ဖံလံဧၢ တဲဝဲ တၢ်နအိၣ်တၢ်နအိၣ်တသ့အိၣ်တဘၣ် တဲဝဲ နအိၣ်ခူသူၣ်အိၣ်ခူလ့ၤမးတဘၢဘၢန့ၣ် တဲဝဲ တၢ်နအိၣ်ဒီးပှၤဒီးအိၣ်ကွၢ်မ့ၢ်ပျီဒီးနီၤ အဃိန့ၣ် အမၤတဘၣ်ဘၣ် တဲဝဲ ဖံလံနီၤ အိၣ်ဒီးပှၤကဲကဲန့ၣ်ဘၣ်လံ တဲဝဲ နီၤ ဖံလံဧၢ ဖံလံဧၢ တဲဝဲ ဖံတၢ်ယအိၣ်သ့အိၣ်ဘၣ်အိၣ်လဲၣ် အိၣ်ကဲဒု တဲဝဲ ဖံလံ အိၣ်သ့အိၣ်ဘၣ်လီၤ တဲဝဲ ဘၣ်နီတမံၤဘၣ် ဝဲပအိၣ်ကဲကဲဒီး နဲနအိၣ်ဒ်သိးပှၤအံၤ တဲဝဲနီၤ, နီၢ်ဖံလံ ဒီးမ့ၢ်လီၤ အဝဲဆီၣ်ဝဲဒၣ် ချိဖးဒိၣ်န့ၣ်နီၤ, အဝဲဆီၣ်ဝဲဒၣ်ချိဖးဒိၣ်တတီၤဖိလီၤဒီး ချိဖးဒိၣ်တဲ အၢ တဲဖံဧၢ, နီၤ မၤဘၣ်ဘၣ်တဲဝဲ, ဒီးယမ့ၢ်ဘၣ်အိၣ်ဂ့ၤကဲဒီး ယကအိၣ်ဂ့ၤဒၣ်ဝဲကဲကဲအံၤနီၤ တဲဖံဧၢ. ပှၤတဘျီန့ၣ်နီၤ ပကတဲလၢအဝဲဒၣ် ချိဖးဒိၣ်န့ၣ်နီၤ တဘျီန့ၣ်အိၣ်ဝဲဒၣ်ဒီးအဖံန့ၣ်နီၤ, ကဲ တမူတကိးသ့ၣ်နီၤ အဝဲဒၣ်ဘၣ်ဃးလၢချိဖးဒိၣ်အပူၤဒီး ယကပာ်ပတုာ်ဖဲတစဲးဖိနီၤ ဝံသးစူၤနီၤ တမူတကိးသ့ၣ်, ပှၤယတဲဒၣ်အဝဲလၢဟံၣ်ချၢဃံန့ၣ်မၤသး ပှၤသီၣ်အါတစဲးမး, ပှၤသီၣ်တဘၣ်သ့ၣ်ကနၢၤလီၤနီၤ ဝံသးစူၤလီၤ, တမံၤတမံၤနီၤ ဆၢမုၢ်လၢ်လၢသုကနၢ်ပၢၢ်လီၤနီၤ. ကဲ နီၤ တၢတၢတကူာ်နီၤ မ့ၢ်လၢခံကူာ်တကူာ်အီၤဒီး ယတဲအီၤကကတၢၢ်အီၤတကတၢၢ်အီၤဒုဒီး ယတဲလီၤတံၢ်တဘၣ်ဘၣ်နီၤ ခီဖျိလၢယကနၣ်အီၤတဝံၤလီၤတံၢ်တဘၣ်, နာ်က့သုဒုးအိၣ်ဒံးဖးထီဒံးနီၤ. အဃိန့ၣ်ဒီး တမံၤတမံၤအီၤဒုဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဧါမးနီၤ. ယတဲတၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်အီၤဒုဒီး ဝံသးစူၤနၢ်ပၢၢ်ဘၣ်ယၤက့ၢ်. ကဲ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံးနီၢ်ဂၤဒဲးတက့ၢ်. တၢ်ဘျုးလီၤ.